ကဲ ကဲ ကဲ, ဂီၤနံၤဟါလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တနံၤညါအံၤတဟါညါဒုး ပဟဲတိၢ်နီၣ်လိာ်သးဒီးလၢအသီတဘျီဒီးလံ. ပဟဲတိၢ်နီၣ်လိာ်သးလၢအသီတဘျီအံၤ ဒီးပကဟဲတဲပၠးဂုာ်တမူတကိး မုၢ်ဂၢ်ဖးတံၢ်ဖံဖုကိးဒံနီၢ်ဂၤဒဲးနၤနီၤ, ဒီးလၢနတဲတၢ်တဲဖိလၢအသီတဖျၢၣ်ဒီးနီၤ, ဒီးတၢ်တဲဖိတဖျၢၣ်နီၤ ပှၤမ့ၢ်မၢတမၢဒ်နီၤ ပတသ့ၣ်ညါယဲၢ်ဘၣ်နီၤ, ဒီးလၢတၢ်တဲတဖျၢၣ်န့ၣ်နီၤ ယယုၢ်ဒၣ်မံၤလၢနတဲနီၤ ဖိၣ်ဃဲဖးညၣ်ဃ့နီၤ, ဖိၣ်ဃဲဖးညၣ်ဃ့, ဒီးလၢနတဲဒီးဖုအသ့ၣ်နီၤ, ဖိၣ်ဃဲဖးညၣ်ဃ့ဒီးဖုအသ့ၣ် ဒီးမ့ၢ်တၢ်ပိတၢ်တဲဖိတဖျၢၣ်ဒုးနီၤ, အဂ့ၢ်အကျိၤန့ၣ် ကမၤသးကလဲၣ်ကလီၢ်န့ၣ်ဒီး ပတသ့ၣ်ညါယဲၢ်ဘၣ်နီၤ, တမံၤတမံၤဂ့ၤ ပဆိကမိၣ်န့ၣ်နီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်နၤနီၤ, ဒီးပကလဲၤညီလၢဘၣ်ဃးလၢနတဲနီၤ, ဖိၣ်ဃဲဖးညၣ်ဃ့ ဒီးဖုအသ့ၣ်န့ၣ်ဒုးနီၤ, အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်လၢခံလၢညါနီၤ လၢပျၢၤန့ၣ်တဘျီနၤနီၤ, စီၤပၤအခူအဝ့ၢ်ဒုးအိၣ်ဝဲဒၣ်တဖျၢၣ်နီၤ, စီၤပၤခူစီၤပၤဝ့ၢ်တဖျၢၣ်န့ၣ်ဒုး တဘၣ်လိၣ်တဲလၢၤဘၣ်နီၤ, လီၤဘီလီၤမုၢ်နီၤပှၢ်နီၤ, ဒီးပျဲၢ်ဖိဒီးဘီၣ်ဖိန့ၣ်ဒုး ဒီဒူၣ်ဒီထၢလီၤ တၢ်လၢနတဲစီၤပၤခူစီၤပၤဝ့ၢ်တဖျၢၣ်န့ၣ်, ဒ်သိးလၢနတဲကစီၤပၤတၢ်န့ၣ် အိၣ်ဒီးဝဲဒၣ်ဒီးနတဲဒီး အဖိခွါဖိန့ၣ်ခံဂၤယ့ၣ်, အဖိခွါဖိခံဂၤန့ၣ် ဖဲန့ၣ်ဆၢကတီၢ်န့ၣ်ဒုး အသးနံၣ်န့ၣ်ကအိၣ်ဝဲဒၣ်ဖဲနတဲ 18 19 ဖဲန့ၣ်န့ၣ်ဒုးနီၤ, ဒ်သိးလၢအဖိခွါခံဂၤန့ၣ် ဒီးမ့ၢ်ပှၤလၢတၢ်ကူၣ်ဘၣ်တၢ်ကူၣ်သ့ဒီးတအိၣ်ယဲၢ်ဘၣ်နီၤ, တမၤလိဘၣ်တၢ်ကူၣ်ဘၣ်ကူၣ်သ့ယဲၢ်ဘၣ်, အပၢ်န့ၣ်ဆိကမိၣ်ဒၣ် ယဖိခွါခံဂၤန့ၣ် ဒီးမ့ၢ်အိၣ်ယၤန့ၣ်ပှၢ်နီၤ, ခဲကီးဒုးမ့ၢ်ပၢကဒါလၢဘၣ်ဃးနီၤ ယလီၢ်လၢယကျဲဒုးပှၢ်နီၤ ပၢဝဲဒၣ်ဒုးတသ့ဘၣ်, တမံၤဂ့ၤတမံၤဂ့ၤ ဒီးယကဘၣ်ဟ့ၣ်ကူၣ်ဟ့ၣ်ဖးအီၤ ဒီးယကဘၣ်မၢလၢ လဲၤဃုမၤလိဘၣ်ဃးလၢနတဲတၢ်ကူၣ်ဘၣ်တၢ်ကူၣ်သ့လီၤနီၤ. ဘၣ်တနံၤန့ၣ် ဒ်သိးလၢနတဲနီၤ ကစီၤပၤတၢ်န့ၣ်နီၤ ကစီၤပၤတၢ်န့ၣ် ဒီးဝဲကိးဃီၤဒၣ်အဖိခွါန့ၣ်, ကဲအံၤနီၤ ဖိခွါဧၢ တဲဝဲတမံၤဂ့ၤတမံၤဂ့ၤဒီး ဟဲဝဲလၢပၢ်အိၣ်နီတဘျီဖိနီၤ, အဖိခွါဖိခံဂၤန့ၣ် ဒီးဝဲဟဲဃီၤဒၣ်လၢနတဲအပၢ်အိၣ်န့ၣ်နၤနီၤ, ဝဲဟဲဃီၤဝဲဒၣ်လၢအပၢ်အိၣ်န့ၣ် ဒီး အပၢ်န့ၣ် တၢ်တဲအီၤ တမ့ၢ်ဘၣ်ဖိခွါဧၢ, ခါကန့ၣ်နီၤ လၢသုဒီပုၢ်ဝဲၢ်ခံဂၤဒုးနီၤ သုဒိၣ်တုာ်သုခိၣ်ပှဲၤလံ, ဒီးတမံၤဂ့ၤတမံၤဂ့ၤ ဒီးခါကန့ၣ်ဒုးနီၤ သုကဘၣ်လဲၤဃုမၤလိလၢဘၣ်ဃးလၢတၢ်ကူၣ်ဘၣ်တၢ်ကူၣ်သ့လီၤနီၤ. သုမ့ၢ်တလဲၤဃုမၤလိလၢဘၣ်ဃးလၢတၢ်ကူၣ်ဘၣ်တၢ်ကူၣ်သ့ဘၣ်န့ၣ် ဒီးခဲကီးနီၤ ပှၢ်နီၤ သုမ့ၢ်ပၢကဒါလၢနီၤ ဘၣ်ဃးလၢသုပၢ်လီၢ်န့ၣ် ဒီးသုပၢဒုးတသ့ဘၣ်. ဒီးဝဲတဲဒၣ်ပၢ်န့ၣ် မ့ၢ်ပၢ်နီၤ မ့ၢ်ပလဲၤဃုမၤလိတၢ်ကူၣ်ဘၣ်ကူၣ်သ့န့ၣ်ဒီး ပကဘၣ်လဲၤမၤလိဖဲလဲၣ်. အပၢ်တဲအီၤ သုကဘၣ်လဲၤမၤလိလၢဘၣ်ဃးလၢနီၤ ပှၢ်ဖးဒိၣ်ပူၤလၢပှၢ်မုၢ်သီထိတဘ့ၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးဖုအသ့ၣ်တဂၤနီၤ, ဖုအသ့ၣ်တဂၤန့ၣ် မ့ၢ်ဘၣ်ဃးလၢတၢ်စိတၢ်ကမီၤန့ၣ်နီၤ နတဘၣ်လိၣ်တဲလၢၤဘၣ်နီၤ လၢပှဲၤလီၤ တဲဝဲနီၤ. ဒီးပၢ် ပမ့ၢ်ဘၣ်လဲၤမၤလိန့ၣ်ဒီး ပကလဲၤမၤလိဒၣ်ဝဲနီၤ. ဒီပုၢ်ဝဲၢ်ခံဂၤန့ၣ်နီၤ ပှၢ်နီၤ ဝဲအိၣ်ဝဲဒၣ်ဖဲန့ၣ်န့ၣ် ခံသီဖိသၢသီဖိန့ၣ် ဒီးတၢ်ဆၢကတီၢ်ဒုးဘၣ်ထီၣ်လံနီၤ. တုၤလၢတၢ်ဆၢကတီၢ်ဘၣ်တဘျီညါန့ၣ် ဒီးအပၢ်တဲအီၤ, အအံၤဖိခွါဧၢ, တမံၤဂ့ၤတမံၤဂ့ၤန့ၣ်နီၤ, ခဲမုၢ်ဆ့ၣ်န့ၣ် သုဒီပုၢ်ဝဲၢ်ခံဂၤန့ၣ်နီၤ သုကဘၣ်လဲၤဃုမၤလိလၢဘၣ်ဃးလၢတၢ်ကူၣ်ဘၣ်တၢ်ကူၣ်သ့လီၤ. ဒီးပၢ်မ့ၢ်ဘၣ်လဲၤဒီးပကလဲၤယၤနီၤ, လၢနတဲမုၢ်ဆ့ၣ်ထီၣ်ဂီၤဂီၤန့ၣ်နၤ, ဒ်သိးလၢစီၤပၤဖိခွါဒီပုၢ်ဝဲၢ်ခံဂၤန့ၣ် ဒီးအီၣ်မ့ၤအီထံဝံၤဖဲန့ၣ်န့ၣ်တဘျီညါန့ၣ်ဒီး ဝဲဘိၣ်ထီၣ်ဒၣ်လၢဘၣ်ဃးလၢနီၤ တၢ်ကူတၢ်ကၤဒုးဂၤဘိၣ်ဂၤဘိၣ်နီၤ ပှၢ်နီၤ တထံၣ်ညါန့ၣ်ဒုး ဝဲဟဲဒၣ်လၢဘၣ်ဃးလၢအပၢ်အိၣ်န့ၣ်, ဝဲဟဲဝဲဒၣ်လၢအပၢ်အိၣ်န့ၣ် ဒီးဝဲတဲဒၣ်အပၢ်န့ၣ်, အအံၤပၢ်ဧၢ တဲဝဲတမံၤဂ့ၤတမံၤဂ့ၤနီၤ ခါကန့ၣ်ဒီး ပကလဲၤမၤလိဘၣ်ဃးလၢတၢ်ကူၣ်ဘၣ်တၢ်ကူၣ်သ့လီၤနီၤ. အပၢ်တဲအီၤ အအံၤဒုးတချုးလၢနသုလဲၤဒံးဘၣ်န့ၣ် ပၢ်န့ၣ်ဒီးကဟ့ၣ်လီၤသုစ့န့ၣ်တဂၤသၢပီၢ်သၢပီၢ်တဲဝဲ. တထံၣ်ညါန့ၣ် ဒီးအပၢ်န့ၣ်ဟ့ၣ်လီၤလၢဘၣ်ဃးလၢကျိဖိစ့ဖိနီၤ, ဖဲန့ၣ်န့ၣ်ဒုးနီၤ တဂၤသၢပီၢ်သၢပီၢ်နၤ. အပၢ်ဟ့ၣ်လီၤဝံၤတဘျီညါန့ၣ် ဒီးဒီပုၢ်ဝဲၢ်ခံဂၤန့ၣ်ဒီး ဝဲဘါလီၤဒၣ်လၢဘၣ်ဃးလၢအပၢ်န့ၣ်, ဝဲဘါလီၤဝဲဒၣ်အပၢ်ဖဲန့ၣ်န့ၣ်ဝံၤတထံၣ်ညါန့ၣ်ဒုး ဝဲဟးထီၣ်ဝဲဒၣ်န့ၣ်ဒုးဝဲလဲၤလီၤနီၤ. အဝဲလဲၤလဲၤလဲၤသ့ၣ်ညါဘၣ် ဒီပုၢ်ဝဲၢ်ခွါခံဂၤဒုးဒ်လံနီၤ. နုာ်လီၤလၢဘၣ်ဃးလၢပှၢ်ဖးဒိၣ်ပူၤန့ၣ်နီၤ, နုာ်လီၤလၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် ဒီးအဝဲလဲၤလဲၤနီၤ ပှၢ်ဖျိထီၣ်ဒီးလၢနတဲနီၤ, ပှၢ်ဖးဒိၣ်တဘ့ၣ်န့ၣ်နီၤ အဝၢ်လၢအဝဲတပၤန့ၣ်, ဖျိထီၣ်ဒီးလၢပှၢ်ဖးဒိၣ်တဘ့ၣ်န့ၣ် အဝၢ်လၢအဝဲတပၤန့ၣ် အိၣ်ဒီးလၢနတဲနီၤ, ပှၢ်တဝီဖဲန့ၣ်န့ၣ်တဖျၢၣ်ယ့ၣ်, ပှၢ်တဝီဖဲန့ၣ်န့ၣ်တဖျၢၣ်န့ၣ်ဒုး တဝီဒီးဖးဒိၣ်ဖးထီညါနီၤ, ဒီပုၢ်ဝဲၢ်ခံဂၤန့ၣ် ဒီးအဝဲလဲၤဝဲဒၣ်န့ၣ် ဘၣ်ဒီးလၢနတဲနီၤ ပှၤပာ်လီၤဆါနီၤ, တၢ်ဖိတၢ်လံၤတၢ်အီၣ်တၢ်အီဒုးနီၤ ပှၢ်ဖဲန့ၣ်ဒုးဒီဒူၣ်ဒီထၢလီၤနီၤ, အဝဲလဲၤလဲၤနီၤ ပှၢ်ဒ်သိးလၢနတဲနီၤ ဖိၣ်ဃဲန့ၣ်ဒုး ဝဲအိၣ်ဒီးဖဲန့ၣ်န့ၣ်တဂၤယ့ၣ်, ဖိၣ်ဃဲအိၣ်ဖဲန့ၣ်န့ၣ်တဂၤန့ၣ်နီၤ ဘၣ်လၢဝဲလဲၤဟးပှ့ၤအီၣ်တၢ်ကဒံကဒါယၤဒီး တမ့ၢ်လၢအကျိၣ်အိၣ်စ့အိၣ်ဒီးတအါယဘၣ်နီၤ, တထံၣ်ညါန့ၣ်ဒုး ဖိၣ်ဃဲထံၣ်ဒီးအ့ဟ့ၣ်, ပှၤဒီပုၢ်ဝဲၢ်ခွါခံဂၤဒီးနီၤ တမ့ၢ်ပှၤကညီဖဲဘၣ်, ဘၣ်ဒီးဒုးကလဲၤဒၣ်ဒီး ဆိကမိၣ်ဖးယံၤမၤထီၣ်ဒီးတၢ်ဘိၣ်ဖိတဘိၣ်ဒီးဝဲနီၤ, တထံၣ်ညါန့ၣ် ဒီးအဝဲလဲၤစးဒၣ်လၢနတဲနီၤ, စီၤပၤဖိခွါဒီပုၢ်ဝဲၢ်ခံဂၤန့ၣ် ဒီးတဲဝဲဒၣ်တမ့ၢ်ဘၣ်ဟ့ၣ်ဒီးခွါ, သုကလဲၤသုကက့ၤတုၤဖဲလဲၣ်, ပတသ့ၣ်ညါဘၣ်တဲဝဲ, ပကဘၣ်လဲၤတၢ်ဒုးမ့ၢ်အိၣ်တ့ၢ်ဒံးဖးယံာ်ဒံးဒုးနီၤ ပတယာ်တဘၣ်ဘၣ်, ဒီးသုကလဲၤတုၤဖဲလဲၣ်, တမ့ၢ်ဘၣ်နီၤ ပဒီပုၢ်ဝဲၢ်ခံဂၤန့ၣ်မး, ပကလဲၤဃုမၤလိလၢဘၣ်ဃးလၢနီၤ တၢ်ကူၣ်ဘၣ်ကူၣ်သ့လၢဘၣ်ဃးလၢဖုအသံးအိၣ်န့ၣ်, တထံၣ်ညါန့ၣ် စီၤပၤဖိခွါန့ၣ်တၢ်တဲအီၤ ဒီးတဲဒၣ်တမ့ၢ်ဘၣ်ခွါ, ဒီးနဲဒၣ်မး နကလဲၤယၤတဲဝဲ, ဒီးသးဝဲဒၣ်ဒုးသးလဲၤသ့ယၤလီၤ, သးကျိတအိၣ်ဘၣ် သးစ့တအိၣ်ဘၣ်, ဒီးတဲဝဲသးမိၢ်သးပၢ်ဒီး တၢ်တအိၣ်ယံၤဘၣ်တဲဝဲ သးအိၣ်တဂၤ, ဒီးသးအိၣ်လၢဒၢးန့ၣ်အိၣ်တဂၤလီၤနီၤ, သးဘၣ်ဟးမၤအီၣ်ဟးမၤအီယၤအံၤ, ဒီးဆိကမိၣ်သးလၢသးကဟဲပှ့ၤအီၣ်ပှ့ၤအီတၢ်ဖဲနီၣ်တစဲးဖိတမှဲးဖိမးတဲဝဲ, ဒီးတဲဝဲခွါ နမိၢ်တအိၣ်ဘၣ်နပၢ်တအိၣ်ဘၣ်ဒီးပိၢ်ဘၣ်ဒီးနီၤ, နမ့ၢ်လဲၤမၤလိဘၣ်ဃးလၢနီၤ တၢ်ကူၣ်ဘၣ်ကူၣ်သ့လၢဖုအသံးအိၣ်နီၤ ဝဲဒၣ်နမ့ၢ်န့ၢ်ဒုးလၢပှဲၤလီၤတဲဝဲနီၤ, ဒီးတဲဝဲလဲၤနမ့ၢ်လံ အကျိၣ်ဖိစ့ဖိဒုးတအိၣ်ဘၣ်, ယစ့န့ၣ်အိၣ်မးအကဲဒၣ်တပၢၤဖိတဲဝဲ, ဒီးယဆိကမိၣ်သးလၢယကဟဲပှ့ၤအီၣ်ပှ့ၤအီ, မ့တမံၤမ့တမံၤနလဲၤအီၤ, ဒီးဒ်သိးလၢနီၤ ဝဲဒၣ်ပဒီပုၢ်ဝဲၢ်ခံဂၤဒီး ပကလဲၤပှ့ၤန့ၢ်ဒီးဖုအသံးနီၤ တၢ်သူတၢ်သၣ်နီၤ တၢ်အီၣ်တၢ်အီတစဲးဖိနီၣ်တမှဲးဖိနီၤ, ပှၢ်စီၤပၤဖိခွါဒီပုၢ်ဝဲၢ်ခံဂၤန့ၣ် ဝဲပှ့ၤန့ၢ်လၢဘၣ်ဃးလၢဖုအသံးတၢ်အီၣ်တၢ်အီန့ၣ်, ဝဲပှ့ၤဝဲဒၣ်ဝံၤဖဲန့ၣ်န့ၣ်တဘျီညါဝဲန့ၣ်နီၤ လၢဖိၣ်ဃဲအီၤဒုးဒီး ကပှ့ၤတၢ်လၢဘၣ်ဃးလၢနီၤ ပှ့ၤဒိၣ်ပှ့ၤထီသ့ၣ်တဖၣ်ဒုးပှ့ၤတန့ၢ်ဘၣ်နီၤ ဖိၣ်ဃဲန့ၣ်ဒီး ဝဲလဲၤဃီၤဒၣ်လၢ ဘၣ်ဃးလၢညၣ်ဃ့စဲန့ၣ်, ဝဲလဲၤဃီၤဝဲဒၣ်လၢညၣ်ဃ့စဲန့ၣ် ဒီးဝဲလဲၤစးဒီးတဲဝဲဒၣ်တမ့ၢ်ဘၣ်အံၤ ဒီးမုၢ်ဂၤ နညၣ်ဃ့တပီၢ်ဒုးနီၤ နဆါဒုးစံးအါလဲၣ်, တဲဝဲဒၣ်ဖိဒိၣ်တမ့ၢ်ဘၣ် ညၣ်ဃ့တပီၢ်ဒီးမုၢ်ဂၤဆါမတသ့လီၤမုၢ်တဲဝဲ, ပှၤတထံၣ်ညါန့ၣ် ဖိၣ်ဃဲဒုးစ့အိၣ်တပၢၤန့ၣ် ဝဲဒုးမ့မ့ၢ်တသ့ဒုးပိၢ်ဘၣ်နၤ, ကဲဒၣ်မုၢ်ဂၤတမံၤဂ့ၤတမံၤဂ့ၤနီၤတဲဝဲ, နမၤန့ၢ်ယၤနီတပီၢ်ပှဲၤတဲဝဲ, ဒီးနမ့ၢ်မၤနမၤယၤဖိဒိၣ်, တဘျီညါန့ၣ် မုၢ်ဂၤန့ၣ် ဒီးဟ့ၣ်လီၤဝဲလၢညၣ်ဃ့တပီၢ်နၤ, ဝဲထုးထီၣ်ဝဲဒၣ်လၢအစ့တပၢၤန့ၣ်နီၤ ဝဲဟ့ၣ်လီၤဝဲဒၣ်လၢဘၣ်ဃးလၢမုၢ်ဂၤတၢ်န့ၣ်နီၤ, ဝဲဟ့ၣ်လီၤဝဲဒၣ်မုၢ်ဂၤတၢ်န့ၣ် ဝံၤတထံၣ်ညါန့ၣ်ဒုး မုၢ်ဂၤန့ၣ်ဒုးတၢ်တီၢ်ယွၤတသ့နီၤ, တဘျီညါန့ၣ် စီၤပၤဖိခွါန့ၣ် အတၢ်စံးအီၤ, ဒီးဖဲလဲၣ်နၤတဲဝဲခွါဖိၣ်ဃဲ ဒီးတမံၤဂ့ၤတမံၤဂ့ၤဒီး ကဲဒၣ်နပှ့ၤဝံၤလံဧါတဲဝဲ, ဒီးတဲဝဲဒၣ်သးပှ့ၤဝံၤလံမး ဒီးနပှ့ၤမ့ၢ်ဝံၤဒုးကဲ ပလဲၤတခီတဲဝဲနီၤ, တထံၣ်ညါန့ၣ်ဒီး ဝဲပျးထီၣ်လီၤသးခံနတဲပှၢ်နီၤ, စီၤပၤဖိခွါဒီပုၢ်ဝဲၢ်ခံဂၤဒီးဖိၣ်ဃဲန့ၣ် ဒီးဖိၣ်ဃဲဒုးပှ့ၤတၢ်လၢအဒိၣ်လၢအထီဒုးတန့ၢ်ဘၣ် ဒီးပှ့ၤဒၣ်ညၣ်ဃ့တပီၢ်န့ၣ် ဝံၤဝဲဒၣ်လၢထၢၣ်ပူၤန့ၣ်နီၤ, ဝဲလဲၤနီၤ, ဝဲလဲၤလဲၤဒီးတလၢလၢဘၣ်ဃးလၢသဝီတဖျၢၣ်အချၢလံနီၤ, တလၢထီၣ်လၢသဝီတဖျၢၣ်န့ၣ်အချၢတဘျီညါန့ၣ် ဒီးဝဲနုာ်လီၤလၢပှၢ်ဖးဒိၣ်ပူၤလၢသီတဘ့ၣ်ဒီးလံ ဝဲနုာ်လီၤဝဲဒၣ်လၢပှၢ်ဖးဒိၣ်ပူၤဖဲန့ၣ်န့ၣ်တဘ့ၣ်န့ၣ်ဒုးနီၤ, ဝဲလဲၤလံနီၤ, ဝဲလဲၤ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 နီၤ ပှၢ်နီၤ, တထံၣ်ညါန့ၣ် မ့ၢ်ဖုအသံးဒၣ်နီၤ အိၣ်တၢ်လီၢ်အိၣ်တၢ်ကျဲဖဲလဲၣ်ဖဲလဲၣ်န့ၣ်နီၤ, ဝဲတယာ်တၢ်ခိတၢ်ခံဒုးတဘၣ်ဘၣ်နီၤ, ပှၢ်တထံၣ်ညါန့ၣ် ဝဲစံးဒၣ်စီၤပၤဖိခွါန့ၣ်, ဒီးတဲဒၣ်တမ့ၢ်ဘၣ်အံၤနီၤ တဲဝဲခွါ, နတၢ်ဒီးအဘူးကတုၤလၢဖုအသံးတၢ်လီၢ်တၢ်ကျဲလံဧါ ဒီးတယာ်တဘၣ်ဘၣ်န့ၣ်တဲဝဲ, မ့ၢ်ဘူးကတုၤလၢဖုအသံးတၢ်လီၢ်တၢ်ကျဲလံန့ၣ် ဒီးကြၢးတဘၣ်ဘၣ်နီၤ, ခံဂၤသၢဂၤန့ၣ် ဒီးဝဲဆဲးလဲၤဒီးဝဲဒၣ်န့ၣ်, ဝဲလဲၤလဲၤနီၤ လဲၤတုၤဒၣ်ဖဲန့ၣ်န့ၣ်တဖျၢၣ်ဖိနီၤ ဝဲကွၢ်ထီၣ်လၢနတဲနီၤ ကစၢၢ်ကပၤန့ၣ်, အိၣ်ဒီးလၢနတဲနီၤ ပှၤဒဲဖိလၢပျၢၤတဖျၢၣ်နီၤ ဝဲကွၢ်ဒၣ်အ့ၣ်ဟ့ဒီး တၢ်တဖျၢၣ်ဒုး လီၤဂာ်မၢဖုအသံးအဒဲဖိယ့ၢ်မၢ, ဒီးတမံၤဂ့ၤတမံၤအံၤဒီး ပကဘၣ်လဲၤထီၣ်ကွၢ်ပၠးနီတဘျီဖိဘၣ်ဒီး, ဒီးမ့ၢ်လဲၤတလဲၤယၤနီၤ, တထံၣ်ညါန့ၣ်နီၤ စီၤပၤဖိခွါဒီပုၢ်ဝဲၢ်ခံဂၤဒီး နတဲဒီးဖိၣ်ဃဲန့ၣ်, ဝဲလဲၤထီၣ်ဝဲဒၣ်န့ၣ်နီၤ, ဝဲလဲၤလဲၤလဲၤနီၤ ပှၤဝဲကွၢ်ကၠူကွၢ်လ့ဒၣ်ဖဲန့ၣ်ဒီး အ့ၣ်ဟ့ဒီး, လၢဒဲပူၤဒီးတနၢ်ဟူတၢ်သီၣ်တၢ်သဲနီတမံၤ, ပှၤတၢ်ဒုးမ့ၢ်ပှၤအိၣ်အဒုးတအိၣ်အဒုးကြၢးတဘၣ်ဘၣ်နီၤ, တဘျီညါန့ၣ် ဒီးအဝဲကိးဝဲဒၣ် ဝ့ၢ်ဖု အိဖု, တထံၣ်ညါန့ၣ် ဒီးဖုသ့ၣ်န့ၣ် ဘၣ်လၢဝဲဆ့ၣ်နီၤစ့တယါဆ့ၣ်နီၤအါထိးဧါဒီးနီၤ, ဖုသ့ၣ်န့ၣ် ဒီးဝဲကၠီထီၣ်မဲာ်လံနီၤ. တုၤလၢဝဲကၠီထီၣ်မဲာ်တဘျီညါန့ၣ် ဒီးမ့ၢ်ယမရၤဟဲကိးယၤတဂၤလဲၣ်နၤ တဲဝဲ, တၢ်လံၤဖိဧၢ တဲဝဲ, တၢ်လိၣ်တၢ်ထးမ့ၢ်အိၣ်ဒီးဖုတမံၤမံၤဒီး ခါကန့ၣ်အံၤ တမံၤဂ့ၤတမံၤဂ့ၤ ဒီးဟဲထီၣ်လၢဖုအိၣ်မး တဲဝဲနီၤ. ပှၤတဘျီညါန့ၣ် ဒ်သိးလၢနတဲနီၤ စီၤပၤဖိခွါဒီပုၢ်ဝဲၢ်ခွါခံဂၤနီၤ, ဒီးဖိၣ်ဃဲန့ၣ်ဒုးနီၤ ဝဲလဲၤထီၣ်လံ. ဝဲလဲၤထီၣ်လၢနတဲဖုသ့ၣ်ဒဲပူၤန့ၣ် ဒီးဝဲဘါလီၤဝဲဒၣ်ဖုသ့ၣ်န့ၣ်နီၤ. ဝဲဘါလီၤဝဲဒၣ်ဖုသ့ၣ်ဝံၤဖဲန့ၣ်န့ၣ်တဘျီညါန့ၣ်ဒီး ဖုသ့ၣ်န့ၣ် ဒီးကၠီထီၣ်မဲာ်န့ၣ် တၢ်စံးအီၤ, တမ့ၢ်ဘၣ်နီၤ, တၢ်လံၤခွါခံဂၤသၢဂၤအံၤ တဲဝဲ, သုအိၣ်ဟဲဖဲလဲၣ် တဲဝဲ, သုအိၣ်တၢ်လီၢ်တၢ်ကျဲဖဲလဲၣ်. တဲဝဲဒၣ်တမ့ၢ်ဘၣ်ဖု ဝဲဒၣ်န့ၣ်မး ပကဲလၢဘၣ်ဃးလၢစီၤပၤဖိခွါနီၤ, ဒ်သိးလၢယပၢ်မၢလီၤယၤန့ၣ် ဒီးမၢလၢယဟဲဃုမၤလိ ဘၣ်ဃးလၢတၢ်ကူၣ်ဘၣ်တၢ်ကူၣ်သ့, ဒီးခါက့ၤန့ၣ်ဒီး ဝဲမၢလၢယဟဲဃုမၤလိလၢနအိၣ်, ဒ်သိးလၢနီၤ ယတကိးဖိၣ်ဃဲန့ၣ် ဒီး ဒ်သိးလၢပဟဲလၢကျဲန့ၣ်မး, ယတိၢ်နီၣ်လၢကျဲန့ၣ် ဒီးယဟဲကွဲအီၤဒီး အဝဲဟဲပျးယခံလီၤနီၤ. ဂ့ၤလံ, ဒီးသုမ့ၢ်ဟဲမၤလိတၢ်ကူၣ်ဘၣ်ကူၣ်သ့န့ၣ် ဒီးဖုဒုးကမၤလိသုဒၣ်ဝဲ, တၢ်မ့ၢ်တၢ်ဒီးခါက့ၤန့ၣ်ဒုး ဖုဒုးတမၤလိသုဒံးဘၣ်, ဒီးသုကဘၣ်အိၣ်ခိးနီတနွံဖိတဲဝဲ, သုအိၣ်ခိးတၢ်ဆၢကတီၢ်မ့ၢ်ပှဲၤထီၣ်တနွံဘၣ်ဒီး ဖုမ့ၢ်ဘၣ်မၤလိသုနီၤ ဖုကမၤလိသုနီၤ. တဘျီညါန့ၣ် ဒ်သိးလၢစီၤပၤဖိခွါဒီပုၢ်ဝဲၢ်ခံဂၤနီၤ ဒီးဖိၣ်ဃဲန့ၣ် ဝဲအိၣ်ဒၣ်ဒီးဖုသ့ၣ်ဖဲန့ၣ် အဝဲအိၣ်ဖဲန့ၣ် ဒီးဖီန့ၢ်ဖုသ့ၣ်မ့ၤ မၤပျီန့ၢ်ဖုသ့ၣ်နီၤ ပှၢ်နီၤ ဖၠးခီၣ်ထံးနီၤ တစဲးဖိတမှဲးဖိနီၤ, ဖုသ့ၣ်နီၤ တထံၣ်ညါန့ၣ် ဒီးအိၣ်ထီၣ်ဝဲဒၣ်ဒီးနတဲဒၣ်လံၤခွါဖိသၢဂၤလံ. ဝဲအိၣ်ဝဲဒၣ်ဖဲန့ၣ်န့ၣ် ကထီၣ်ဘးညါလၢနတဲဒီဒီနွံလံ. ထီၣ်ဘးလၢဒီဒီနွံတဘျီညါန့ၣ်ဒုးနီၤ, တၢ်ဆၢကတီၢ်န့ၣ်ဒုးဘၣ်လံ. တုၤလၢတၢ်ဆၢကတီၢ်ဘၣ်ဖဲန့ၣ်န့ၣ်တဘျီညါန့ၣ်န့ၣ် ဒီးဖုသ့ၣ်န့ၣ် တၢ်တဲအီၤ, အအံၤ တၢ်လံၤဖိသၢဂၤဧၢနီၤ ခါက့ၤန့ၣ်ဒုးနီၤ ဖုဒုးကတဲသုနီၤ, ဒ်သိးလၢနီၤ စီၤပၤဒီ စီၤပၤဖိခွါနီၤ ဒီပုၢ်ဝဲၢ်ခွါခံဂၤအံၤ, ယကမၤလိဆိလၢ ဘၣ်ဃးလၢနီၤ အဒိၣ်ကတၢၢ်တဂၤအံၤ, အဒိၣ်ကတၢၢ်တဂၤန့ၣ် ဒီးယမၤလိအီၤဒုးမ့ၢ်ဝံၤမးဒီးနီၤ ယကမၤလိက့ၤလၢအပုၢ်တဂၤ, မ့မ့ၢ်လၢသးလံၤဖိၣ်ဃဲန့ၣ်နီၤ, အဝဲန့ၣ်နီၤ ပှၤနီၤ မ့ၢ်ပှၤတဂၤလၢနီၤ ကဲဒၣ်ဖိၣ်ဃဲဆၢခိၣ်အခိၣ်ဃိန့ၣ်နီၤ, ဘၣ်သ့ၣ်သ့ၣ်ဒုးခိၣ်နူာ်ကဃၢဒီးနီၤ အခိၣ်ဃိန့ၣ် သးကမၤလိအီၤလၢ ဘၣ်ဃးလၢတၢ်လီၢ်ခံလၢကတၢၢ်လီၤနီၤ. ဖိၣ်ဃဲန့ၣ် ဒီးတတဲပိၢ်တတဲအတၢ်နီတမံၤဘၣ်, ကွၢ်လၢအဖုဒုးကမၤလိအီၤလီၤနီၤ. ပှၤတထံၣ်ညါန့ၣ်ဒုး မ့မ့ၢ်လၢနတဲနီၤ, စီၤပၤဖိခွါလၢနီၤ အဒိၣ်တဂၤန့ၣ်နီၤ ပှၤ ဖုသ့ၣ်န့ၣ် ဒီးသိၣ်လိအီၤလံ ဘၣ်ဃးလၢနီၤ တၢ်အူတၢ်ပီမ့ၢ်ဂ့ၤနီၤ, ဒ်သိးလၢနီၤ ဘၣ်ဃးလၢနီၤ တၢ်သ့တၢ်ဘၣ်အိၣ်ဒီးဖုသ့ၣ်သ့ၣ်တဖၣ်န့ၣ်ဒုး ဖုသ့ၣ်ဒုးမၤလိအခဲလၢာ်လီၤနီၤ. ဖုသ့ၣ်ဒုးမၤလိအဖဲန့ၣ် ဒီးတနံၤဘၣ်တနံၤနီၤ တနံၤဘၣ်တနံၤ ဒ်သိးလၢအပုၢ်တဂၤဒီးဖိၣ်ဃဲန့ၣ်န့ၣ် ဒီးဘၣ်ဖီန့ၢ်ဖုသ့ၣ်ဆိနီၤ, မၤပျီန့ၢ်ဖုသ့ၣ်တၢ်ယါန့ၣ်ကိးမုၢ်နံၤ, အကၠီတဂၤဒုးဖုသ့ၣ်ဒုးမၤလိဘၣ်ဒီး ကထီၣ်ဘးညါလၢနတဲဒီဒီလါလံနီၤ. ထီၣ်ဘးလၢဒီဒီလါတဘျီညါန့ၣ်ဒုးနီၤ ပှၤနီၤ မ့ၢ်ဘၣ်ဃးလၢနတဲနီၤ တၢ်ကူၣ်ဘၣ်ကူၣ်သ့လၢတၢ်အူတၢ်ပီတၢ်ပံတၢ်ကျၢၤနီၤ ပှၤတၢ်သ့ၣ်တဖၣ်န့ၣ်ဒုးနီၤ, စီၤပၤဖိခွါဒုးနီၤ ပှၤတထံၣ်ညါဒုးမၤလိဝဲဒၣ်ဒုးသ့ခဲလၢာ်လံ. တုၤလၢဝဲမၤလိဝဲဒၣ်သ့ခဲလၢာ်ဖဲန့ၣ်န့ၣ်တဘျီညါန့ၣ် ဒီးဖုသ့ၣ်န့ၣ်တၢ်တဲအီၤ, အအံၤ တၢ်လံၤခွါဧၢ ခါကန့ၣ်ဒုးနီၤ မ့ၢ်ဘၣ်ဃးလၢနၤတဂၤဒုးနီၤ နတၢ်လၢနတၢ်ပှဲၤဒုးအိၣ်ဒီးနၤဒုးခဲလၢာ်လံ, ဖုဒုးဟ့ၣ်လီၤနၤဒုးဝံၤလံဒီး ဒ်သိးလၢနအဲၣ်ဒၣ်တဂၤန့ၣ်မးတဲဝဲ, နမ့ၢ်အဲၣ်ဒိးက့ၤဆိပာ်စၢၤန့ၣ် ဒီးနက့ၤသ့လံ, မ့မ့ၢ်လၢနပုၢ်တဂၤဒီးက့ၤဒၣ်ဝဲလၢခံနီၤ, သးကမၤလိက့ၤအီၤလၢဘၣ်ဃးလၢလၢခံဒီးနီၤ. အိၣ်ဒီးတဲဝဲဖုတမံၤဂ့ၤတမံၤဂ့ၤနီၤ ခဲမုၢ်ဆ့ၣ်န့ၣ်ဒုး ဘၣ်သ့ၣ်သ့ၣ်ဒုးနီၤ ယကဘၣ်က့ၤလီၤနီၤ. ပှၤတဘျီညါန့ၣ်နီၤ ဝဲမံဒီးဖုသ့ၣ်ဖဲန့ၣ်န့ၣ်တနၤနီၤနီၤ, လၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ, တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် စီၤပၤဖိခွါလၢအဒိၣ်တဂၤန့ၣ် ဝဲမၢလီၤဒၣ်အပုၢ်န့ၣ်, အအံၤ တဲဝဲပုၢ်တဒါဧၢ, ဒီးတဲဝဲဒီးခွါဖိၣ်ဃဲဧၢနီၤ, သုခံဂၤန့ၣ် ဒီးအိၣ်တ့ၢ်ပာ်စၢၤသုနီၤ, ကၠီဒုးနီၤ ပှၤ ခါကန့ၣ်ဒုး ကၠီမၤလိတၢ်ဒုးဝံၤလံ, ဒီးကၠီဒုးကဘၣ်က့ၤဆိလီၤ. ဒီးတဲဝဲဒီးနမ့ၢ်က့ၤဆိဒီးက့ၤဆိယၤနီၤ ကၠီနီၤ. တထံၣ်ညါန့ၣ် ဒီးဝဲဘါလီၤဝဲဒၣ်လၢ နတဲဖုသ့ၣ်ဖဲန့ၣ်န့ၣ်ဝံၤတဘျီညါန့ၣ်ဒီး ဝဲဝံထီၣ်က့ၤဒၣ်ဒီးအထၢၣ်ဖိဒီးအမိၢ်ဖိန့ၣ် ဒီးဝဲဟးက့ၤဒၣ်န့ၣ်, ဖုသ့ၣ်န့ၣ် တဲဝဲဒၣ်အအံၤ တၢ်လံၤဖိဧၢနီၤ, ခဲမုၢ်ဆ့ၣ်န့ၣ် ဖုဒုးကမၤလိ ဖုန့ၣ်ကမၤလိဒီးလၢနၤဒီးတဲဝဲ, အိၣ်ဒီးဖုတဲဝဲ နမ့ၢ်မၤလိဒီးမၤလိယၤနီၤ, မ့ၢ်ဘၣ်ဃးလၢအကၠီဒီးဝဲဟးက့ၤလံ. အဝဲဟးက့ၤဟးက့ၤနၤပှၤနီၤ. ဖဲလၢဝဲဟးက့ၤလၢကျဲန့ၣ်ဒီး ဒ်သိးလၢနီၤ ကၠီၤပၤခူကၠီၤပၤဝ့ၢ်ဒုးအိၣ်ဒီးတဖျၢၣ်ဒီးယ့ ကၠီၤပၤခူကၠီၤပၤဝ့ၢ်တဖျၢၣ်န့ၣ်ဒီးနီၤ ပှၤနီၤ ကၠီၤပၤတဂၤန့ၣ် အိၣ်ဒီးဝဲဒၣ်ဒီးအဖိမုၣ်တဂၤယ့နၤ. အဖိမုၣ်တဂၤန့ၣ် ဒီးဒိၣ်တၢ်ဒီးနီၤ ပှၤနီၤ တၢ်လၢကၠီၤပၤဖိမုၣ်တဒါန့ၣ် တဘၣ်အါတက့ၢ်လၢဒိၣ်တၢ်ဂ့ၤလီၤနီၤ. ဒိၣ်တၢ်ဒီးကနးလီၤနီၤ ကၠီၤပၤဖိမုၣ်တဂၤန့ၣ်နီၤ တၢ်ထံၣ်ညါန့ၣ် တၢ်လၢကၠီၤပၤဖိမုၣ်တဂၤန့ၣ် မ့ၢ်ပှၤတဂၤလၢ တၢ်အိၣ်ဆူၣ်တၢ်အိၣ်ချ့ဒုးတအဲၣ်ဂ့ၤအါအါဘၣ်နၤ ပှၤတဂၤန့ၣ် တၢ်အိၣ်ဆူၣ်တၢ်အိၣ်ချ့ဒုးတအိၣ်ဘၣ်နီၤ. ဆိးက့ဖဲန့ၣ်န့ၣ်ဒုး ဒီနံၣ်ဒီလါ ဒီနံၣ်ဒီလါနီၤ ပှၤနီၤ အပၢ်န့ၣ် ဟးလူၤဃုတရူးတရၣ်နီၤ ဟးဒွးလၢဝံလၢမီၢ်နီၤ ဘၣ်မၤကၢ်န့ၢ်ကၢ်န့ၢ်န့ၣ် ဒီးဟးဃုတရူးတရၣ်နီၤ ကျိၣ်ဖိစ့ဖိဒုး လၢာ်ညီတဲဒီဒူၣ်ဒီထၢလံနီၤ. ကျိၣ်ဖိစ့ဖိလၢာ်ဒီဒူၣ်ဒီထၢလံ ဒီးအဖိမုၣ်န့ၣ်ဒုးနီၤ တၢ်ဆါဒုးတဘျါဘၣ်နၤတၢ်ဒုး ဘၣ်မၤထီၣ်ကလဲၣ် ဒီးသးဖိမုၣ်ဒီးအိၣ်ဒီးတဂၤဒီးနီၤ အတဒါဖဲန့ၣ်နီၤ အဝဲကိးဒီးဖဲန့ၣ်နီၤ ပှၤနီၤ ကၠီၤပၤဖိခွါတဂၤန့ၣ် ဒီးဝဲဟးက့ၤဘၣ်လၢနတဲနီၤ ကၠီၤပၤခူကၠီၤပၤဝ့ၢ်အကျဲဖဲန့ၣ် တထံၣ်ညါန့ၣ် ကၠီၤပၤပျဲၢ်ဖိဘီၣ်ဖိန့ၣ် ကွၢ်န့ၣ်ဒီးအ့ၣ်ဟ့နီၤ ပှၤတဂၤဒုး ယကွၢ်လီၤတမ့ၢ်ပှၤကလီကလီဘၣ် ကဘၣ်မ့ၢ်လၢပှၤလဲၤဃုမၤလိတၢ်ကူၣ်ဘၣ်ကူၣ်သ့ဒီးဟးက့ၤယၤဒီးနီၤ. တဘျီညါန့ၣ် ဒ်သိးလၢနတဲကၠီၤပၤပျဲၢ်ဖိဘီၣ်ဖိန့ၣ်နၤ ဝဲက့ၤတဲဘၣ်လၢဘၣ်ဃးလၢကစၢ်ကၠီၤပၤန့ၣ် ဝဲက့ၤတဲဘၣ်ဝဲဒၣ်ကစၢ်ကၠီၤပၤန့ၣ် ဒီးတဲဝဲဒၣ်တမ့ၢ်ဘၣ်ဂ့ၤနၤ ကစၢ်ကၠီၤပၤဧၢ, နကွၢ်ဝဲလၢန့ၣ် တဲဝဲ ယထံၣ်မူကီးပှၤဟးက့ၤတဂၤ, ယဆိကမိၣ်ဒီးတၢ်ကူၣ်ဘၣ်တၢ်ကူၣ်သ့ဒီး ကအိၣ်ညီလၢပှဲၤလီၤပှၤတဂၤန့ၣ်, မ့ၢ်ဘှီန့ၣ်လၢဘၣ်ဃးလၢနဖိမုၣ်န့ၣ်နီၤ ဘၣ်သ့ၣ်သ့ၣ်န့ၣ်ဒီးအကဘျါနီၤ. ဒီးမ့မ့ၢ်ကန့ၣ်ဒီးတမံၤဂ့ၤတမံၤဂ့ၤဒီးခါက့ၤန့ၣ် ဒီးသုလဲၤလီၤကိးန့ၢ်ယၤလၢဘၣ်ဃးလၢနီၤ ဒ်သိးလၢနီၤ ပှၤဟးက့ၤတဂၤန့ၣ်တထံၣ်နီၤ. တဘျီညါန့ၣ် ကၠီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ တမၤဃၢခိၣ်လၢၤဘၣ်, ဒီးတမၤဃၢခံလၢၤဘၣ်နၤနီၤ. အဝဲလဲၤလီၤနီၤ. အဝဲလဲၤလဲၤန့ၣ်ဒီး ဝဲလဲၤတုၤလၢဘၣ်ဃးလၢကၠီၤပၤဖိခွါလၢအဒိၣ်တဂၤအိၣ်န့ၣ်, ဝဲလဲၤတုၤတၢ်လၢကၠီၤပၤဖိခွါလၢအဒိၣ်တဂၤအိၣ်တဘျီညါန့ၣ်ဒီး အဝဲစံးဝဲဒၣ်န့ၣ် ဒီးခွါဧၢ တဲဝဲ နအိၣ်နဟးက့ၤဖဲလဲၣ်. ဒီးသးအိၣ်မးလၢဖုသံးတၢ်လီၢ်တၢ်ကျဲန့ၣ် သးဟးက့ၤမးတဲဝဲ, သးလဲၤမၤလိဘၣ်ဃးလၢတၢ်ကူၣ်ဘၣ်တၢ်ကူၣ်သ့လၢနတဲဖုသံးအိၣ်န့ၣ်, ပှၤတဲဝဲဒီးနလဲၤမၤလိဘၣ်ဃးလၢတၢ်ကူၣ်ဘၣ်တၢ်ကူၣ်သ့လၢဖုသံးအိၣ်ဒုးနီၤ ယဆိကမိၣ်ဒီးနၤဒုးနီၤ ပှၤ နကမ့ၢ်လၢဘၣ်ဃးလၢသရၣ်ဖးဒိၣ်တဂၤယဲၢ်ဒီး, တဲဝဲဘၣ်ဃးလၢနီၤ တၢ်အူတၢ်ပီနီၤ တၢ်သ့ၣ်တဖၣ်န့ၣ်ဒုးနီၤ သးမၤသ့ဒုးခဲလၢာ်လီၤ. ပှၤမ့မ့ၢ်ကန့ၣ်နဘၣ်ပိာ်လီၤနီၤ ခါကန့ၣ်နီၤ ကစီၤပၤန့ၣ်ဒီးအဖိမုၣ်အိၣ်တဂၤတဲဝဲ, စီၤပၤဖိမုၣ်တဂၤန့ၣ် ဒီးမ့ၢ်ပှၤတဂၤလၢတၢ်အိၣ်ဆူၣ်တၢ်အိၣ်ချ့ဒုးတအိၣ်ဘၣ်နၤတဲဝဲ, တၢ်အိၣ်ဆူၣ်တၢ်အိၣ်ချ့ဒုးတအိၣ်ဘၣ် ဒီးဟးကူစါယါဘျါဝဲဒၣ်န့ၣ် ဟးဃုတရူးတရၣ်န့ၣ်နီၤ ပှၤနီၤ ကျိၣ်ဖိစ့ဖိန့ၣ်ဒုးနီၤ လၢာ်ဒီဒူၣ်လၢာ်ဒီထၢလံ ဒီးမၤတၢ်ဒုးတန့ၢ်ဘၣ်. ဒ်သိးလၢနဒၣ်တဂၤဒီး နမ့ၢ်ကဲလၢသရၣ်ဖးဒိၣ်ဒုးတမံၤတမံၤအံၤဒီး နဘှီန့ၢ်ပၠးတထံၣ်တဲဝဲ, ဒီးတဲဝဲမ့ၢ်ဘၣ်ဘှီတဘှီယၤနီၤ ပှၤတဘျီညါန့ၣ် စီၤပၤဖိခွါန့ၣ်ဒုးဝဲဟဲလံနီၤ. အဝဲဟဲဟဲန့ၣ်ဒီး ဝဲဟဲတုၤလၢဘၣ်ဃးလၢတဲကစၢ်စီၤပၤအိၣ်န့ၣ် တုၤလၢဝဲဟဲတုၤလၢ ကစၢ်စီၤပၤအိၣ်ဖဲန့ၣ်န့ၣ်တဘျီညါန့ၣ် ဒီးဝဲဘါလီၤလၢဘၣ်ဃးလၢကစၢ်စီၤပၤန့ၣ်နီၤ. ဝဲဘါလီၤလၢကစၢ်စီၤပၤန့ၣ် ဒီးတဲဝဲဒၣ်တမ့ၢ်ဘၣ် အဒုးကစၢ်စီၤပၤဧၢ, နဖိမုၣ်န့ၣ်နီၤ အိၣ်တဆူၣ်အိၣ်တချ့ဘၣ်ဒုးဖးယံာ်လံဧါ. တဲဝဲဖိဒိၣ် သးဖိမုၣ်တဂၤနီၤ အိၣ်တဆူၣ်အိၣ်တချ့ဘၣ်ဒုး န့ၢ်တနံၣ်ဖိခံနံၣ်ဖိလံမးတဲဝဲ, သးဃုတရူးတရၣ်ဒုးတဘၣ်နီတဂၤဒံးဘၣ်တဲဝဲ. ဂ့ၤလံ တဲဝဲ မ့တမံၤမ့တမံၤနီၤ သးကဘှီပၠးန့ၢ်တထံၣ်နီၤ မ့ၢ်န့ၢ်ယၤတန့ၢ်နီၤ သးတဲလီၤတံၢ်ဒုးတသ့ဘၣ်. ဒီးမ့မ့ၢ်ကန့ၣ်ဒုးကဲဝဲ နမ့ၢ်ဘှီန့ၢ်ဘၣ်ဃးလၢသးဖိမုၣ်နီၤ, နဘှီမ့ၢ်န့ၢ်န့ၣ် တၢ်လၢနမိၣ်န့ၢ်သးလီန့ၣ် တဲပၠးဖါတံၢ်တဲဝဲ, ဖါတံၢ်နီၤ ကဟ့ၣ်လီၤနၤဒၣ်ဝဲနီၤ. တထံၣ်ညါဒုးနီၤ ပှၤနီၤ လၢမုၢ်ဆ့ၣ်ထီၣ်ဒီတဝီန့ၣ်နီၤ စီၤပၤဖိခွါန့ၣ်ဒုး ဝဲစးထီၣ်ဘှီလံနီၤ ပှၤတီလီၤပှဲၤဝံၤဖဲန့ၣ်န့ၣ်တဘျီညါနီၤ, ကံန့ၢ်ဝဲဒၣ် စုကွဲန့ၢ်ဝဲဒၣ်အကလၤနီၤ မၤဝဲဒၣ်ဒၣ်မံၤမံၤလီၤနီၤ ကိးက့ၤဒၣ်အကလၤန့ၣ်, မၤဝဲဝဲဒၣ်ဖဲန့ၣ်န့ၣ်ဒုးနီၤ ပှၤတဝီနီၤ, တဝီန့ၣ် ဒီးတထံၣ်ညါဒီးအတၢ်တကိညၢ်လီၤဘၣ်နီၤ ပှၤတၢ်မၤတခိၣ်ဒုးကလဲၣ်ခီလဲၣ်နၤဒီး အ့ၣ်ဟ့နီၤ ဒ်သိးလၢဖုအသ့တဲလိယၤမၤလိယၤတၢ်အူတၢ်ပီ တၢ်သ့ၣ်တဖၣ်န့ၣ် တဲဝဲသးတိၢ်န့ၢ်လၢာ်ဒီးနီၤ, အ့ၣ်ဟ့ဒီး တဘၣ်လိာ်သးကလဲၣ်ခီလဲၣ်ဒၣ်နၤ, ပှၤနီၤ စီၤပၤဖိခွါန့ၣ် ဝဲမၤဖဲန့ၣ်န့ၣ် တဘျီဘျီ ခံဘျီဘျီ သၢဘျီဘျီနီၤ ပှၤ တုၤလၢအတၢ်တဘၣ်ဘၣ်တဘျီညါန့ၣ် ဒီးဝဲတဲဒၣ်လၢဘၣ်ဃးလၢကစၢ်စီၤပၤန့ၣ်, ဝဲတဲဝဲဒၣ်ကစၢ်စီၤပၤန့ၣ် အအံၤ တဲဝဲကစၢ်စီၤပၤဧၢနီၤ, ဘၣ်ဒီးဒုးနီၤ နဖိမုၣ်တဂၤဒုးနီၤ အသရၣ်ဒုးတမ့ၢ်လၢယၤဘၣ်နီၤ, မ့မ့ၢ်အသရၣ်မ့မ့ၢ်လၢယၤဒုး ဘၣ်သ့ၣ်သ့ၣ်န့ၣ်ဒုး ယဘှီဒုးကဘျါနီၤ, ခါက့ၤန့ၣ်ဒုးနီၤ ယဘှီန့ၢ်အဒုးအတန့ၢ်ဘၣ်နၤ တဲဝဲ ပှၤသးမၤဒုးတဘၣ်လၢၤဘၣ်, အဒုးတဲဝဲဖါတံၢ်ကစၢ်စီၤပၤဧၢ, တမံၤဂ့ၤတမံၤဂ့ၤ ဒီးသးကဘၣ်က့ၤလီၤနီၤ. ပှၤစီၤပၤဖိခွါန့ၣ်ဒုးနီၤ ဝဲဘှီဝဲဒၣ်ဖဲန့ၣ်န့ၣ် တန့ၢ်ဘၣ်တဘျီညါဒီး အဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤဒီး ပမ့ၢ်တဲလၢအချ့တဘိနၤနီၤ, ပမ့ၢ်တဲလၢအချ့တဘိန့ၣ် ဒီးဝဲဟးက့ၤတုၤလၢဘၣ်ဃးလၢနတဲနီၤလၢအပၢ်ခူပၢ်ဝ့ၢ်န့ၣ်, တုၤလၢဝဲဟးက့ၤတုၤလၢအပၢ်ခူပၢ်ဝ့ၢ်ဖဲန့ၣ်န့ၣ် တဘျီညါန့ၣ်ဒုး အပၢ်န့ၣ် ဒီးတၢ်ထံၣ်ထီၣ်န့ၣ် ပှၤတဘျီညါဒုး သးဖိခွါဒုးဟးက့ၤဒံးမၢနီၤ, ဝဲဟးက့ၤတုၤလၢအပၢ်အိၣ်ဖဲန့ၣ်တဘျီညါန့ၣ်နီၤ ဝဲဘၣ်လီၤလၢ ဘၣ်ဃးလၢအပၢ်န့ၣ် ဒီးအပၢ်စံးဒီး တမ့ၢ်ဘၣ်အံၤဖိခွါ, ဒီးဘၣ်ဃးလၢနပုၢ်တဒါတၢ်မၤတဟးက့ၤဒံးယၤ တဲဝဲသးပုၢ်တဒါန့ၣ်နီၤ, မၤလိတၢ်ဒုးတဝံၤဒံးဘၣ်ပၢ်, မၤလိတၢ်မ့ၢ်ဝံၤဒုး ဆိကမိၣ်ဒုးဝဲကဟးက့ၤလီၤမၢ်, ဒ်သိးလၢယဲဒၣ်တဂၤန့ၣ်မၢ်, ယမၤလိလၢအတၢတၢကတၢၢ်န့ၣ်ဒီး ခါက့ၤန့ၣ်ဒုးဖုအသံးဒုးနီၤ မၤလိယၤဒုးဝံၤလံ, ဒီးမ့တမ့ၢ်ဒီးပၢ်ဧၢဒီး သးဟးက့ၤတုၤဒုးဖးယံာ်လံ, သးဟးက့ၤတိၢ်နီၣ်ဒီးဖါတံၢ်စီၤပၤဖဲန့ၣ်န့ၣ်တဂၤတဲဝဲ သးဟးက့ၤတိၢ်နီၣ်ဒီးဖါတံၢ်စီၤပၤဖဲန့ၣ်န့ၣ်တဂၤန့ၣ်, ဒီးပှၤနီၤ ဝဲမၢလၢယဘှီန့ၢ်အဖိမုၣ်, ယဘှီနီၤ ပှၤ ယဂုာ်ကျဲးစၢးဘှီန့ၣ်ဒုးနီၤ ဘှီလံ, ဒီးယဘှီဒုးတန့ၢ်ဘၣ်နၤတဲဝဲနီၤ, ယဆိကမိၣ်ဒုးနီၤ အသရၣ်ဒုးတမ့ၢ်လၢယၤဘၣ်, မ့မ့ၢ်အသရၣ်မ့မ့ၢ်လၢယၤဒုးနီၤ ယဘှီန့ၢ်ဒုးကဘၣ်န့ၢ်ဒၣ်ဃီ, အဒုး မ့မ့ၢ်ကါန့ၣ်ဒီးကါန့ၣ်ယၤနီၤ, ဒ်သိးလၢနတဲနီၤ အပုၢ်တဂၤန့ၣ်ဒုး ဖုအသံးန့ၣ်နီၤ စးထီၣ်မၤလိန့ၢ်အီၤတၢ်လံ, ဖုအသံးန့ၣ် စးထီၣ်မၤလိဖဲန့ၣ်နီၤ ပှၤနီၤ ကိးမုၢ်နံၤနီၤ ကိးမုၢ်နံၤ, မ့မ့ၢ်လၢဖိၣ်ဃဲန့ၣ်ဟီန့ၣ် ဒီးပှၤနီၤဘၣ်ဖံးဘၣ်မၤနီၤ ဘၣ်ဖီဒ့လၢ ဖုအသံးအဆိ ဘၣ်မၤပျီတၢ်ဖဲန့ၣ်ဒုး ကိးမုၢ်နံၤလီၤနီၤ. စီၤပၤဖိခွါလၢအပုၢ်တဒါန့ၣ် မၤလိတၢ်ဖဲန့ၣ်နီၤ ပှၤ တယံာ်တမီၢ်နီၤ ကထီၣ်ဘးလၢနတဲဒီးလါယဲနီၤ, တုၤလၢဒီးလါတဘျီညါန့ၣ် ဒီးဘၣ်ဃးလၢတၢ်ကူၣ်ဘၣ်ကူၣ်သ့တၢ်သ့ၣ်တဖၣ်န့ၣ်ဒုးနီၤ ကယဲၢ်မ့ၢ်လၢအိၣ်ဒီးဖုအသံးန့ၣ်နၤနီၤ, ဖုအသံးန့ၣ် ဒီးဟ့ၣ်လီၤခဲလၢာ်ကၠီပျီ ဒီးတဲဒၣ်တၢ်လံၤဧၢ, ဒ်သိးလၢနဲဒၣ်တဂၤန့ၣ် ခါကန့ၣ်ဒုးနီၤ နတၢ်ကူၣ်ဘၣ်တၢ်ကူၣ်သ့န့ၣ်ဒုးလၢပှဲၤလၢာ်လံ, တဲဝဲဘၣ်ဃးလၢတၢ်အူတၢ်ပီကွဲကလံၤကွဲကလးနီၤ, တၢ်သ့ၣ်တဖၣ်န့ၣ်ဒုးဖုဟ့ၣ်လီၤနၤဒုးဝံၤလၢာ်လံ, ဒီးခါကန့ၣ်ဒုးဒီးတမံၤဂ့ၤတမံၤဂ့ၤနီၤ, လၢခဲမုၢ်ဆ့ၣ်န့ၣ်ဒုးနီၤ, နမ့ၢ်အဲၣ်ဒိးက့ၤဒုးနီၤ နက့ၤသ့လံ, တဲဝဲ, အဒုးဖုဧၢ တမံၤဂ့ၤတမံၤဂ့ၤ ဒီးယကမံတ့ၢ်ဒီးနၤဖဲန့ၣ်နီတနၤဖိတဲဝဲ, လၢခဲမုၢ်ဆ့ၣ်မးဒီးနီၤ ယမ့ၢ်ဘၣ်က့ၤဒီးယကက့ၤနီၤ, တၢ်ထံၣ်ညါန့ၣ် လၢမုၢ်ဆ့ၣ်ထီၣ်ဒီတဂီၤနၤနီၤ, မုၢ်ဆ့ၣ်ထီၣ်ဒီတဂီၤန့ၣ် စီၤပၤဖိခွါလၢအပုၢ်တဂၤန့ၣ်နီၤ, စီၤပၤဖိခွါလၢအပုၢ်တဂၤန့ၣ် တၢ်ထံၣ်ညါဒီးနီၤ, ဝဲအီၣ်မ့ၤအီထံဖဲန့ၣ်န့ၣ်ဝံၤတဘျီညါန့ၣ်ဒီး ဝဲဘိၣ်ထီၣ်ဒၣ်လၢဘၣ်ဃးလၢအထၢၣ်ဖိမီၤဖိန့ၣ်, ဝဲဘိၣ်ထီၣ်ဒၣ်လၢအထၢၣ်ဖိမီၤဖိဝံၤတဘျီညါန့ၣ် ဒီးဝဲဘါလီၤဝဲဒၣ်လၢဖုအသံးန့ၣ်, ဝဲဘါလီၤဝဲဒၣ်ဖုအသံးဝံၤတဘျီညါန့ၣ် ဒီးဝဲတဲဒၣ်ဖုအသံးန့ၣ်, ကဲ အဒုးဖုဧၢ တမံၤဂ့ၤတမံၤဂ့ၤနီၤ သးကဘၣ်က့ၤဒီးလီၤနီၤ, ဒီးဖုသံးတၢ်တဲအီၤဒီး နမ့ၢ်က့ၤတက့ၢ်နီၤ တၢ်လံၤဧၢနီၤ, တၢ်ထံၣ်ညါန့ၣ် ဒီးဝဲဝံၤဒၣ်ဒီးထၢၣ်ဒီးဝဲဟးက့ၤဝဲဒၣ်န့ၣ်, ဖိၣ်ဃဲနတဲဖးညၣ်ဃ့န့ၣ် ဒီးဝဲအိၣ်တ့ၢ်က့ၤဒၣ်ဒီးဖုသံးဖဲန့ၣ်, ဝဲအိၣ်တ့ၢ်က့ၤဝဲဒၣ်ဒီးဖုသံးဖဲန့ၣ် အအံၤ တၢ်လံၤဧၢ တဲဝဲ, ဘၣ်ဃးလၢပှၤဒီပုၢ်ဝဲၢ်ခံဂၤန့ၣ်နီၤ ဖုဒုးမၤလိဝံၤလံ အိၣ်တ့ၢ်က့ၤလၢ နဲနၢ်တဂၤဒီးဖုဒုးကမၤလိနၤဒုးဘၢဘၢလီၤနီၤ, တနွံဒီးဖုမ့ၢ်ဘၣ်မၤလိနၤတဘျီတဘျီ ဒီးမ့မ့ၢ်ခံဘျီဒီးခံဘျီ ဒီးဝဲတဘၣ်လိကိးတဘၣ်လိဂီၤဘၣ်နီၤ, စီၤပၤဖိခွါလၢအပုၢ်တဂၤန့ၣ် ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ ဝဲဟးက့ၤကျဲဒၣ်ဒီးတဘိဃီဒီး နတဲဒ်သိးလၢ ဘၣ်ဃးလၢနီၤ အကၠီဟးက့ၤန့ၣ် ဝဲဟးက့ၤဘၣ်ဒီးလၢ ဘၣ်ဃးလၢစီၤပၤခူစီၤပၤဝ့ၢ်ဖဲန့ၣ်နီၤ လၢအဖိမုၣ်အိၣ်တဆူၣ်အိၣ်တချ့ဘၣ်တဂၤန့ၣ်, တၢ်ထံၣ်ညါန့ၣ် ဝဲဟးက့ၤဟးက့ၤဘူးဒီးဖဲန့ၣ်ဝဲန့ၣ် စီၤပၤပျဲၢ်ဖိဘီၣ်ဖိနီၤ ပှၢ်နီၤထံၣ်ကၠိလီၤဒီးလံနီၤ, အ့ဟ့နီၤ တၢ်တဂၤဒုးလီၤဂာ်မးတရူးတရၣ်ဒုးမုာ်နီၢ်ယံာ်မး တၢ်ဒုး မ့ၢ်အတၢ်သ့တၢ်ဘၣ်တၢ်အူတၢ်ပီဒုးအိၣ်ယဲၢ်နီၤ တၢ်ဒုးနီၤ ပှၢ်ဘၣ်က့ၤစးပၠးကစၢ်စီၤပၤထံၣ်, ကစၢ်စီၤပၤမ့ၢ်ကိးန့ၣ် ဒီးပကဟးက့ၤကိးနီၤ, စီၤပၤပျဲၢ်ဖိဘီၣ်ဖိန့ၣ်ဒုး ဝဲဟးက့ၤဒၣ်န့ၣ် ဝဲဟးက့ၤဒၣ်လၢဘၣ်ဃးလၢနတဲကစၢ်စီၤပၤအိၣ်န့ၣ်, ဝဲဟးက့ၤဝဲဒၣ်လၢကစၢ်စီၤပၤအိၣ်တဘျီညါန့ၣ်ဒီး ဝဲဟးက့ၤတဲလၢဘၣ်ဃးလၢကစၢ်စီၤပၤန့ၣ်, ဝဲဟးက့ၤတဲဝဲဒၣ်ကစၢ်စီၤပၤန့ၣ် ဒီးတဲဝဲဒၣ်တမ့ၢ်ဘၣ်အံၤနၤကစၢ်စီၤပၤ, ခါက့ၤန့ၣ်ဒုးနီၤ သးထံၣ်လီၤလၢဘၣ်ဃးလၢနီၤ ပှၤဟးက့ၤဒီးလၢအသီတဂၤဒီးလံတဲဝဲ, ယကွၢ်ဒုးလီၤဂာ်မးတရူးတရၣ်ဒုးမုာ်နီၢ်ယံာ်လီၤမးတဲဝဲ, ဒီး မ့မ့ၢ်တရူးသရၣ်ဒီးသုဟးက့ၤကိးဒီး တဲဝဲနီၤ, ပှၤစီၤပၤပျဲၢ်ဖိဘီၣ်ဖိန့ၣ် တမၤဃၢခိၣ်လၢၤဘၣ် ဒီးတမၤဃၢခံလၢၤဘၣ်နီၤနီၤ, အဝဲလဲၤလီၤဝဲဒၣ်န့ၣ် အဝဲလဲၤလဲၤန့ၣ်ဒီး အဝဲလဲၤတုၤလၢဘၣ်ဃးလၢစီၤပၤဖိခွါလၢအပုၢ်တဂၤအိၣ်န့ၣ်, ဝဲလဲၤတုၤဒၣ်လၢစီၤပၤဖိခွါလၢအပုၢ်တဂၤန့ၣ်အိၣ်တဘျီညါန့ၣ်, ဒီးတဲဝဲဒၣ်တမ့ၢ်ဘၣ်အံၤနီၤ ဖိဒိၣ်ခွါ, နအိၣ်နဟးက့ၤ ဒီးတဲဝဲဒၣ်ဒီးနကလဲၤဖဲလဲၣ်နၤတဲဝဲ, အံၤ တမ့ၢ်ဘၣ် ဒီးသးဝဲဒၣ်န့ၣ် ဒီးသးလဲၤမၤလိတၢ်လၢဘၣ်ဃးလၢဖုသံးအိၣ်မးတဲဝဲ, သးလဲၤမၤလိတၢ်လၢဖုသံးအိၣ်ဝံၤဒီး တဲဝဲသးဟးက့ၤလဲၣ်တဲဝဲ ဒီးဆိကမိၣ်သးလၢသးကက့ၤလၢဘၣ်ဃးလၢသးခူလၢသးဝ့ၢ်, ဒီးတဲဝဲနခူနဝ့ၢ်ဒုးအိၣ်လၢဖဲလဲၣ်, ဒီးအိၣ်လၢညါန့ၣ်တဲဝဲ, ဒီးတဲဝဲဒၣ်တမ့ၢ်ဘၣ်အံၤနီၤ ခါကန့ၣ်ဒီးနီၤ ကစၢ်စီၤပၤဒုးကိးနၤတဂၤတဲဝဲ, ဒီးဖဲလဲၣ်နၤတဲဝဲကစၢ်စီၤပၤ ဒီးအိၣ်မးလၢခူပူၤလၢဝ့ၢ်ပူၤန့ၣ်, ပှၤဟးက့ၤကိးဒၣ်လၢစီၤပၤဖိခွါအပုၢ်တဂၤန့ၣ်နီၤ လၢခူပူၤလၢဝ့ၢ်ပူၤလံ, ပှၤဟးက့ၤကိးတုၤလၢစီၤပၤအိၣ်တဘျီညါန့ၣ်နီၤ ပှၤကစီၤပၤဒီးတၢ်စံးအီၤ ဒီးဖိဒိၣ်ခွါဧၢ, ဒီးခါကန့ၣ်န့ၣ်နီၤ ဖါတံၢ်နဒုးလိၣ်ဘၣ်နတၢ်မၤစၢၤဒုးဖးဒိၣ်ညါ, ဒီးတဲဝဲဖါတံၢ် ဒီးနလိၣ်ဘၣ်ဒီးမတၤဒုးတၢ်မၤစၢၤလဲၣ်နၤတဲဝဲ တဒံးဘၣ်ဂၤဘၣ် ဒီးသးဖိမုၣ်တဂၤအံၤမးတဲဝဲနီၤ, သးဖိမုၣ်တဂၤဒုးမ့ၢ်ဘၣ်ယမတၤဒုးလဲၣ် ဒီးအိၣ်တဆူၣ်အိၣ်တချ့ဘၣ်ဒုးနီၤ တမီၢ်ကံတမီၢ်ကီးလံဘၣ် ဒီးဘှီ တဘှီတဘျါတဲဝဲ, ကျိၣ်ဖိစ့ဖိဒုးလၢာ်ဒီဒူၣ်လံတဲဝဲ, ဒ်သိးလၢနဲဒၣ်တဂၤဒုးနီၤ နတဲလၢနလဲၤမၤလိတၢ်လၢဖုသံးအိၣ်ကၢ်န့ၣ်ကၢ်န့ၣ်နီၤ ယဆိကမိၣ်ဒုးနီၤ နဘှီဒုးကဘၣ်ယၤဒုး ပှၤတၢ်တခါန့ၣ်ဒုးတဲလီၤတံၢ်ဒုးတသ့ဘၣ် ဖါတံၢ်ဧၢတဲဝဲ မ့ၢ်န့ၣ်အတန့ၣ် ဒုးယအၢၣ်လီၤနၤဒုးတဘူၣ်ဘၣ်တဲဝဲနီၤ, ဒီးတမံၤဂ့ၤတမံၤဂ့ၤဒီး သးကမၤပျးန့ၢ်နၤ ဒီးလၢခဲမုၢ်ဆ့ၣ်မးနီၤ, ပှၤတထံၣ်ညါန့ၣ်ဒုး စီၤပၤန့ၣ် မၢလီၤဒၣ်ပျဲၢ်ဖိဘီၣ်ဖိန့ၣ် ဃုပာ်ဝဲတဘျုးသဲးသးနီၤ ညၣ်သိနီၤ ပှၤမီၤထူမီၤခွးသ့ၣ်တဖၣ်န့ၣ် လၢမုၢ်ဆ့ၣ်ထီၣ်ဒီးတဂီၤနၤနီၤ ပှၤနီၤတထံၣ်ညါန့ၣ် ပှၤတီလီၤဒီးပှဲၤဒုးလၢနတဲလၢမုၢ်မုၢ်နီၢ်နီၢ်လီၤနီၤ, ပှၤတီလီၤဒီးပှဲၤလၢမုၢ်မုၢ်နီၢ်နီၢ်ဝံၤဖဲန့ၣ်န့ၣ်တဘျီညါန့ၣ်နီၤ ပှၤ စီၤပၤဖိခွါလၢအပုၢ်တဂၤန့ၣ်နီၤ ကံန့ၢ်စုကွဲန့ၢ်ကလးနီၤ ပှၤမၤဝဲဒၣ်ဒုးမျိုးမျိုးလီၤနီၤ, မၤဝဲဒၣ်ဖဲန့ၣ်န့ၣ်ဒီး အိၣ်ခိးကနၣ်ဝဲဒၣ်တသီ အ့ၣ်ဟ့ၣ်ဒီးတၢ်တကိညၢ်လၢၤဘၣ် မၤဒီးလၢသီတဝီဒီး မၤဝဲဒၣ်ဖဲန့ၣ်န့ၣ် ခံသီသၢသီန့ၣ်နီၤ, အတၢ်တကိညၢ်လၢၤဘၣ်နၤ တၢ်အိၣ်ဒံးလီၢ်လီၤနီၤ တၢ်တလဲၤတက့ၤ တၢ်တမီၤခိၣ်မီၤနၢ်နီတမံၤဒီး ပှၤတထံၣ်ညါန့ၣ်နီၤ ဒ်သိးလၢစီၤပၤဖိခွါလၢအပုၢ်တဂၤန့ၣ်ဒုး ဝဲမၤတသ့ဝဲမၤတဘၣ်ဘၣ်, ပှၤတဲဝဲဖါတံၢ်ဧၢ ဘၣ်ဒီးဒုးနတၢ်တခါဒုးနီၤ ယမၤအိၣ်စၢၤနၤဒုးတသ့လၢၤတဘၣ်လၢၤယဲၢ်ဘၣ်ဒီး ဘၣ်ဒီးဒုးနဖိမုၣ်ဒီးဒုးနီၤ ကဘၣ်မ့ၢ်လၢအဆိဒီးအဆိလီၤ, မ့တမ့ၢ်ဒီးအဆိဘၣ်န့ၣ် ဒီးဘှီဒုးတန့ၢ်ဘၣ်, ဒ်သိးလၢယဲဒၣ်တဂၤဒုးနီၤ ယမၤစၢၤနၤဒုးပှၢ်နီၤ မၤစၢၤလၢသူၣ်လၢသးလီၤ, ဒီးတၢ်မ့ၢ်တၢ်ဒုးယမၤတန့ၢ်အီၤန့ၣ် ဒီးယတဲနၤလိၤလီၤ ခါကန့ၣ်နီၤ ယမၤဒုးတန့ၢ်ဘၣ် ဒီးယကဘၣ်က့ၤလီၤတဲဝဲနီၤ, တဘျီညါန့ၣ် စီၤပၤဖိခွါလၢအပုၢ်တဂၤန့ၣ်နီၤ စီၤပၤဖိခွါလၢအပုၢ်တဂၤန့ၣ် ဒီးဝဲဘိၣ်ထီၣ်ဝဲဒၣ်ဒီးထၢၣ်ဖိမီဖိဝံၤတဘျီညါန့ၣ်ဒီး ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢဘၣ်ဃးလၢနတဲနီၤ လၢအပၢ်ခူပၢ်ဝ့ၢ်န့ၣ် တုၤလၢဝဲဟးက့ၤတုၤလၢ အပၢ်ခူပၢ်ဝ့ၢ်ဖဲန့ၣ်န့ၣ်တဘျီညါန့ၣ် ဝဲဟးက့ၤတုၤလၢအပၢ်ဝဲန့ၣ် ဝဲဘါလီၤဝဲဒၣ်အပၢ်န့ၣ် ဒီးပှၤတထံၣ်ညါန့ၣ် အပၢ်တဲအီၤ, တၢ်တဘျီညါန့ၣ် တဲဝဲဖိသဒါဧၢ နၤဒုးလၢပှဲၤလံယၤဒီး, တဲဝဲ သးဒုးလၢပှဲၤလံ ဒီးသးကၠီန့ၣ်မး တဲဝဲတၢ်လဲၤဖဲလဲၣ်နၤတဲဝဲ, ဒီးနကၠီဒီးအိၣ်မးန့ၣ်နီၤ တထံၣ်ညါန့ၣ် အကၠီဟဲဃီၤလၢအအိၣ်လံ ဒီးဖဲလဲၣ်နပုၢ်ဒါ, ဒီးနဟးက့ၤတုၤလံအီၤ, အလၤကၠီ မ့တမ့ၢ်ဒီးဟးက့ၤတုၤန့ၣ်တဘျုးသီလံနီၤ, ဟးက့ၤအိၣ်တ့ၢ်လၢဘၣ်ဃးလၢစီၤပၤခူစီၤပၤဝ့ၢ်ဖဲန့ၣ်န့ၣ်တဖျၢၣ်န့ၣ်တဲဝဲ, ဟးက့ၤအိၣ်တ့ၢ်ဖဲန့ၣ်န့ၣ်ဒီး မၢဘှီန့ၢ်အီၤဒီးအဖိမုၣ်န့ၣ် ဘှီတဘျီဘျီတဘျီ ဘှီခံဘျီဘျီတဘျီပှၢ်နီၤ, ယဘှီန့ၢ်အီၤတုၤဖဲသၢဘျီယဲလီၤနီၤ, တုၤလၢသၢဘျီန့ၣ်ဒီး ယဘှီတဘျီလၢၤဘၣ်တဘျီညါန့ၣ် ဒီးယဟးက့ၤလီၤ. ဒီးကၠီသ့ၣ်ကၠီဟးက့ၤမၤစၢၤအီၤယဲ, ကၠီမၤစၢၤဒုးတန့ၢ်ဘၣ်, ဒီးကၠီမၤစၢၤဒုးသၢဘျီဒ်သိးလၢအကဲဒၣ်နတဲအသိးန့ၣ် ဒီးတဲဝဲဒၣ်ပုၢ်သဒါ နကၠီဘှီသၢဘျီန့ၣ် နကၠီဘှီတန့ၢ်အီၤန့ၣ် ဒီးနကၠီဟးက့ၤလီၤနီၤ. ဆိကမိၣ်ဒုးနီၤ ပှၢ်နီၤ ပှၤတဂၤန့ၣ်ဒုးနီၤ တမ့ၢ်လၢအသရၣ်လၢပှၤဘၣ်, မ့မ့ၢ်အသရၣ်လၢပှၤဒီး ပဆိကမိၣ်ဒုးပဘှီဒုးကန့ၢ်ဧါဒီး, ဒီးယဲဒၣ်ဒီးဆိကမိၣ်မၤကၢန့ၣ်ယဲၢ်မးတဲဝဲနီၤ. ပှၢ်ဒီပုၢ်ဝဲၢ်ခံဂၤန့ၣ် တဲလိာ်သးဖဲန့ၣ်န့ၣ်ဝံၤတဘျီညါန့ၣ်ဝဲန့ၣ်နီၤ ဝဲအိၣ်က့ၤဒၣ်လၢဘၣ်ဃးလၢအပၢ်ခူပၢ်ဝ့ၢ်ဖဲန့ၣ် တလဲၤတက့ၤနီကၠိၣ်လၢၤဘၣ်နီၤ, လဲၤမၤလိတၢ်ဒုးဝံၤလံနီၤ. လၢနတဲဖိၣ်ဃဲန့ၣ်ဒုး ဝဲအိၣ်ဝဲဒၣ်ဒီးဖုသ့ၣ်ဖဲန့ၣ်, ဖုသ့ၣ်န့ၣ် မၤလိဒီးတနွံမ့မ့ၢ်ခံဘျီဒီးခံဘျီ, ဒီးတနွံဒီးမ့မ့ၢ်တဘျီတဘျီနီၤ ပှၢ်နီၤ, ဝဲအိၣ်ဒီးဖုသ့ၣ်ခီခီ, ဒီးမၤလိတၢ်ခီခီ, မၤစၢၤဒီးဖုသ့ၣ်တၢ်ခီခီနီၤ, မၤဝဲဒၣ်ယၤန့ၣ် ဖုသ့ၣ်န့ၣ် ဒီးတၢ်တဲအီၤ အအံၤတဲဝဲလံၤဖိဃဲဧၢနီၤ, ဒ်သိးလၢနီၤ ဘၣ်ဃးလၢနီၤဖုဒီးကဟ့ၣ်နၤလၢ ဘၣ်ဃးလၢနီၤ တၢ်အူတၢ်ပီဒီးတဖျၢၣ်နီၤ, တၢ်အူတၢ်ပီတဖျၢၣ်န့ၣ်နီၤ ပှၢ်နမ့ၢ်ထူကဖၣ်သၣ်ကမဲာ်န့ၣ်နီၤ အုၣ်ဝဲန့ၣ်ဒီး ဘၣ်ကိးထံၣ်လီၤ. တၢ်မ့ၢ်တၢ်လၢ စီၤပၤဖိခွါဒီပုၢ်ဝဲၢ်ခွါခံဂၤန့ၣ်နီၤ သးတဟ့ၣ်အီၤဘၣ်နီၤ. တဘျီညါန့ၣ် ဖုသ့ၣ်န့ၣ် တဲပၠးလၢ ဘၣ်ဃးလၢတၢ်အူတၢ်ပီဖဲန့ၣ်န့ၣ်ဝံၤတဘျီညါန့ၣ်ဒီး ဖိၣ်ဃဲန့ၣ်ဒီးဝဲတိၢ်န့ၢ်ဝဲဒၣ်ဒုးဃဲနီၤ. ပှၤတၢ်ထံၣ်ညါန့ၣ်ဒီး ဖိၣ်ဃဲဒီးပာ်ဃာ်ဒၣ်လၢအသးပူၤဒုးမးမးလီၤနီၤ. ဖိၣ်ဃဲဒီး ပှၤတဘျီညါန့ၣ်ဒုးနီၤ ဖုသ့ၣ်ဒုးတဲပၠးလၢ ဘၣ်ဃးလၢတၢ်အူတၢ်ပီလၢအလီၤဆီတဖျၢၣ်န့ၣ် ဝဲအိၣ်ဒီးဖုသ့ၣ်ဖဲန့ၣ် ဝဲအိၣ်အိၣ်ဒီးနီၤ ကထီၣ်ဘးညါလၢနတဲတဘျုးနံၣ်ညါယဲနီၤ. တုၤလၢထီၣ်ဘးညါလၢတဘျုးနံၣ်တဘျီညါန့ၣ်နီၤ ပှၤဒီးကစၢ်ဒုးအဲၣ်ဒိးဟးကသုၣ်အဲၣ်ဒိးဟးကသီယါဒုးနီၤ. ဘၣ်တနံၤန့ၣ် ဒီးဝဲတဲဒၣ်ဖုသ့ၣ်န့ၣ် ပှၤတဲဝဲဖုဧၢ, ယဟဲအိၣ်ဒီးနၤဒုးနီၤ ပှၤနံၣ်ညီတဘျုးနံၣ်တဘျုးလါလံ ယၤဒုးဘၣ်ဒီးဒုး ယအိၣ်ဒီးနၤဒုးယံာ်ကတၢၢ်လၢ်နီၤ. ဒ်သိးလၢသးတကိးနီၤ စီၤပၤဖိခွါဒီပုၢ်ဝဲၢ်ခွါခံဂၤန့ၣ်နီၤ က့ၤအိၣ်လၢကစၢ်ခူကစၢ်ဝ့ၢ်ဒီးဖးယံာ်လံ. ယဲဒၣ်တဂၤန့ၣ်နီၤ တဲဝဲ ယအဲၣ်ဒိးဟးကသုၣ်ဟးကသီတဲဝဲ, ယအဲၣ်ဒိးဟးပၠးလၢဘၣ်ဃးလၢပှၤဒူပှၤသဝီယဲနီၤ. တဘျီညါန့ၣ်ဖုသ့ၣ်န့ၣ် တၢ်တဲအီၤဒီး သ့ၣ်ညါအိၣ်နၤတၢ်လံၤတဲဝဲ, နမ့ၢ်အဲၣ်ဒိးဟးဒီးဟးယၤ ဒီးဖုဒုးတတြီနၤဘၣ် ဒီးဘၣ်ဃးလၢနတၢ်ကူၣ်ဘၣ်တၢ်ကူၣ်သ့ဒုးတဘျီညါဒုးအိၣ်လၢပှဲၤလံတဲဝဲနီၤ. အၢဒုးဖုတဲဝဲတမံၤဂ့ၤတမံၤဂ့ၤနီၤ လၢခဲမုၢ်ဆ့ၣ်ဂီၤမး ဒီးသးမ့ၢ်ဘၣ်ဟးန့ၣ်ဒီး သးကဟးနီၤ. တဘျီညါန့ၣ် ဖိၣ်ဃဲဖးညၣ်ဃ့န့ၣ်နီၤ ဖိၣ်ဃဲဖးညၣ်ဃ့န့ၣ် ဒီးဝဲမံတ့ၢ်ဝဲဒၣ်ဒီးဖုသ့ၣ်ဖဲန့ၣ်န့ၣ်တနၤနီၤ. ဝဲမံဒီးဝဲဒၣ်ဒီးဖုသ့ၣ်ဖဲန့ၣ်န့ၣ်တနၤ လၢမုၢ်ဆ့ၣ်ထီၣ်န့ၣ် ဝဲဂဲၤဆၢထၢၣ်ဖီန့ၢ်လၢ ဘၣ်ဃးလၢဖုသ့ၣ်တၢ်အီၣ်တၢ်အီသ့ၣ်တဖၣ်န့ၣ်ဒုးနီၤ လၢလၢပှဲၤပှဲၤလီၤ. ဝဲဖီန့ၢ်ဝဲဒၣ်ဝံၤဖဲန့ၣ်န့ၣ် ဝံၤတဘျီညါန့ၣ် ဒီးဖိၣ်ဃဲန့ၣ်နီၤ ခွဲးပာ်န့ၢ်ဖုသ့ၣ်မံခိၣ်ထံခိၣ်ဝံၤတဘျီညါန့ၣ် ဝဲအီၣ်ဒၣ်မ့ၤန့ၣ် ဝဲအီၣ်မ့ၤဝံၤတထံၣ်ညါန့ၣ် ဒီးဝဲက့ၤဃီၤဒၣ်လၢ ဘၣ်ဃးလၢဖုသ့ၣ်အိၣ်န့ၣ်ဒီး တထံၣ်ညါန့ၣ် ဒီးဝဲတဲဒၣ်ဖုသ့ၣ်န့ၣ် ဖုဧၢ တမံၤဂ့ၤတမံၤဂ့ၤနီၤ ဘၣ်ဒီးဒုးဒီးသးကဘၣ်ဟးလီၤနီၤ. ဝဲဘါထီၣ်ဝဲဒၣ်လၢဖုသ့ၣ်ဝံၤဖဲန့ၣ်န့ၣ်တဘျီညါန့ၣ်ဒီး ဝဲစံးဘျုးစံးဖှိၣ်ဒၣ်ဖုသ့ၣ်န့ၣ် ဖိၣ်ဃဲန့ၣ်နီၤ ဝဲဝံဒၣ်ဒီးထၢၣ်ပာ်ပဲဖိတဖျၢၣ်န့ၣ်နီၤ ပှၤဝဲဟးထီၣ်ကွံာ်လၢဘၣ်ဃးလၢနီၤ ဖုသ့ၣ်တၢ်လီၢ်တၢ်ကျဲန့ၣ် တဘျီညါန့ၣ် ဒီးဝဲဟးလံနီၤ. အဝဲဟးဟးဒီးနီၤ ပှၤဝဲဟဲတုၤဒၣ်လၢပှၤသဝီတဖျၢၣ်အံၤ ဝဲဟဲတုၤဒၣ်လၢပှၤသဝီတဖျၢၣ်န့ၣ်နီၤ ပှၤဒူဖိပှၤသဝီဖိဖဲန့ၣ်န့ၣ်ဒုးတသ့ၣ်ညါအီၤယံၤဘၣ်. ဖိၣ်ဃဲန့ၣ် ဝဲဟဲဝဲလီၤဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ် တဘျီညါန့ၣ်နီၤ ဝဲဟးစၢ်ဒၣ်ဖဲန့ၣ် ဝဲဟးစၢ်ဒီးဟးစၢ် နဟးစၢ်ဒီးဟးစၢ် ဝဲဟးစၢ်ဒီးဝဲတိၢ်ဒီးလၢဘၣ်ဃးလၢနီၤ စီၤပၤခူစီၤပၤဝ့ၢ်ဖဲန့ၣ်တဖျၢၣ်ယဲနီၤ. စီၤပၤခူစီၤပၤဝ့ၢ်တဖျၢၣ်န့ၣ် ကမ့ၢ်ဒၣ်တဲဝ့ၢ်တဖျၢၣ်ဃီဒီး နတဲဒၣ်အဖိမုၣ်အိၣ်တဆူၣ်အိၣ်တချ့ဘၣ်တဂၤန့ၣ် ဝဲဟးစၢ်ဒၣ်လၢစီၤပၤခူစီၤပၤဝ့ၢ်န့ၣ် ဒီးစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ ပှၤနီၤ သူၣ်ကိၢ်သးဝးဒၣ်လၢ ဘၣ်ဃးလၢနီၤ စီၤပၤဖိမုၣ်ဂီၢ်ယဲ မဲာ်တမုာ်နါတမုာ် ဒီးကလဲၤနၤတဲဝဲ စီၤပၤခူစီၤပၤဝ့ၢ်တဖျၢၣ်ဒီးအိၣ်မးဘှ့ၣ်ဘှ့ၣ်ဘှီၣ်ဘှီၣ် ဒီးတသီၣ်တသဲဒီးပျဲၢ်ဖိဒီးဘီၣ်ဖိသ့ၣ်တဖၣ်အံၤ အတၢ်ဒုးတမံၤဂ့ၤတမံၤနီၤ သးကလဲၤကွၢ်ဆူၣ်ပၠးတဘျီအဲၣ်နၤနီၤ. တထံၣ်ညါန့ၣ်ဒုးဖိၣ်ဃဲဖးညၣ်ဃ့န့ၣ်ဒုးနီၤ ဝဲလဲၤဃီၤလံ ဝဲလဲၤဃီၤဒၣ်န့ၣ် ဝဲလဲၤလဲၤန့ၣ်ဒီး ဝဲလဲၤတုၤလၢဘၣ်ဃးလၢနတဲစီၤပၤန့ၣ်နီၤ အကျဲခီၣ်ထံးန့ၣ် ဝဲလဲၤတုၤလၢစီၤပၤကျဲခီၣ်ထံးဖဲန့ၣ်န့ၣ်တဘျီညါန့ၣ် ဒီးစီၤပၤပျဲၢ်ဖိဘီၣ်ဖိန့ၣ်တၢ်ထံၣ်ဒီး ဒီးတဲဒၣ်နကလဲၤဖဲလဲၣ်နၤဖိဒိၣ်ဖိၣ်ဃဲ ဒီးတမ့ၢ်ဘၣ်အံၤ ဒီးသုခူသုဝ့ၢ်ဖျၢၣ်ဒီးအိၣ်မးဘှ့ၣ်ဘှ့ၣ်ဘှီၣ်ဘှီၣ် တသီၣ်တသဲဒီးဘၣ်ဒီးယတၢ်မနုၤလဲၣ်နၤတဲဝဲ ပှၤတသ့ၣ်ညါလၢၤဘၣ် ဒ်သိးလၢစီၤပၤတဂၤန့ၣ်နီၤ သူၣ်ဘၣ်ဖှီၣ်သးဘၣ်ဖှီၣ်လၢအဖိမုၣ်တဂၤအဃိအံၤတဲဝဲ အဖိမုၣ်တဂၤန့ၣ်ဒီး မ့ၢ်ပှၤတဂၤလၢနီၤ အိၣ်တဆူၣ်အိၣ်တချ့ဘၣ် ဒီးပှၤနးနးတချုးဒီးအိၣ်တ့ၢ်ဂ့ၤမးလၢဒီး ကသံလီၤခါက့ၤန့ၣ်နီၤ ပှၤကူစါပှၤယါဘျါန့ၢ်အီၤဒုးနီၤ တရူးတရၣ်ဒုးနီၤ ဟးဃုဝဲဒၣ်ဒုးဝးလၢာ်လံ ဒီးပှၤကူစါယါဘျါန့ၢ်အီၤဒုးတန့ၢ်ဘၣ်တဲဝဲ အံၤဟ့ဒီးနီၤ ပှၤအံၤ ဒီးတၢ်ဒုးတၢ်ဆိးက့ဒီးဖးယံာ်လံဧါဒီး ဆိးက့ဒုးန့ၢ်ဖးယံာ်လံ တထံၣ်ညါန့ၣ် ဒီးတဲဒၣ်တမ့ၢ်ဘၣ်အံၤနၤ တဲဝဲဖါတံၢ် တမံၤတမံၤန့ၣ်နီၤ သးအဲၣ်ဒိးမၤစၢၤအီၤအံၤ ဒီးဒ်သိးလၢဖါတံၢ်စီၤပၤန့ၣ် ဒုးမ့ၢ်အကအဲၣ်ယၤတဲဝဲ ဒ်သိးလၢ ယဲဒၣ်တဂၤဒုးနီၤ ယတကျၢၤယဲၢ်ဘၣ်ဒီး တမံၤဂ့ၤတမံၤန့ၣ်နီၤ ယကက့ၤကးဒၣ်လၢ ဘၣ်ဃးလၢနတဲနီၤ ဖါတံၢ်စီၤပၤဒီး စီၤပၤပျဲၢ်ဖိဘီၣ်ဖိန့ၣ်ဒုး ဝဲဟးက့ၤဒၣ်လၢဖါတံၢ်စီၤပၤအိၣ်န့ၣ်, ဝဲဟးက့ၤဝဲဒၣ်လၢဖါတံၢ်စီၤပၤအိၣ်ဖဲန့ၣ်န့ၣ်တဘျီညါန့ၣ်ဒီး ဝဲတဲဒၣ်လၢဘၣ်ဃးလၢနီၤ အကစၢ်စီၤပၤန့ၣ် တဲဒၣ်ကစၢ်စီၤပၤဧၢ, ပှၤတမ့ၢ်ဘၣ်နၤ ဒ်သိးလၢပှၤတဂၤဒုးနီၤ ယတထံၣ်ဘၣ်နီတဘျီယဲဘၣ်, ကူၣ်ကၤဒုးတဂ့ၤဘၣ် မၤဒီးအထၢၣ်ညါပြဲးဖိတဖျၢၣ်နၤတဲဝဲ, မၤဒီးအထၢၣ်ညါပြဲးဖိတဖျၢၣ်န့ၣ် ဒီးတဲဝဲသးတထံၣ်ဘၣ်နီတဘျီယဲဘၣ်, အဝဲအဲၣ်ဒိးဘှီပၠးနဖိမံၤ ဒီးတဲဝဲဒၣ်နမ့ၢ်အဲၣ်မးဒီးကဘှီ နမ့ၢ်တအဲၣ်ဘၣ်ဒုးနီၤ အဝဲတဘှီဘၣ်, အ့ဟ့ဒီးတၢ်အိၣ်လိၤဖဲလဲၣ်နၤတဲဝဲ, ဒီးအိၣ်ခိးမတၤဖဲကြဲးခိၣ်ထီၣ်န့ၣ်တဲဝဲ, အဒုးတမံၤဂ့ၤတမံၤဒီးနီၤ နဟးက့ၤကိးန့ၢ်သးလၢယနီတဘျီဖိ, သးကသံကွၢ်လီၤတံၢ်လီၤဆဲးလီၤ အနီတစဲးဖိတဲဝဲနီၤ, တဘျီညါန့ၣ် ပှၤလဲၤကိးလၢဖိၣ်ဃဲဖါညၣ်ဃ့လံ ပှၤလဲၤကိးဒၣ်ဖိၣ်ဃဲဖါညၣ်ဃ့န့ၣ်, ဖိၣ်ဃဲဖါညၣ်ဃ့န့ၣ်နီၤ ဝဲဟးက့ၤပၠးလၢဘၣ်ဃးဒီးနီၤ စီၤပၤပျဲၢ်ဖိဘီၣ်ဖိခံန့ၣ်, ဝဲဟးက့ၤပၠးဒၣ်လၢစီၤပၤပျဲၢ်ဖိဘီၣ်ဖိခံဖဲန့ၣ်န့ၣ်တဘျီညါန့ၣ်ဒီး ဝဲဟးက့ၤတုၤလၢဘၣ်ဃးလၢတဲကစၢ်စီၤပၤအိၣ်န့ၣ်, တုၤလၢဝဲဟးက့ၤတုၤလၢကစၢ်စီၤပၤအိၣ်တထံၣ်ညါန့ၣ်ဒီး ဝဲဘါထီၣ်ဒၣ်လၢဘၣ်ဃးလၢကစၢ်စီၤပၤန့ၣ်, တဘျီညါန့ၣ် ကစၢ်စီၤပၤန့ၣ်နီၤပှၤနီၤ တၢ်စံးအီၤ ဒီးဖိဒိၣ်ဧၢ တဲဝဲနအိၣ်ခီၣ်ထံးခီၣ်ဘိဖဲလဲၣ်, သးဝဲဒၣ်န့ၣ် ဒီးသးမိၢ်တအိၣ်ဘၣ် ဒီးသးပၢ်တအိၣ်ဘၣ် သးအိၣ်ဒီးသးဟးယၤလဲၣ်တဲဝဲ, ဒီးနတၢ်ဒုးနကဘီယဖိမုၣ်ဒုးမ့ၢ်အကန့ၢ်ယၤတဲဝဲ, ဒီးသ့ၣ်ညါမၤန့ၢ်ဖါတံၢ် န့ၢ်တန့ၢ်ယၤခါန့ၣ်နီၤ သးအၢၣ်လီၤနၤဒုးတဘူးယဲဘၣ်နီၤ, တၢ်လၢတရူးသရၣ်လၢမုၢ်မုၢ်နီၢ်နီၢ်မးဒီး ဘှီတန့ၢ်နီတဂၤဒီး, နဲဒၣ်တဂၤဒုးတမ့ၢ်နကဲတရူးသရၣ်ဒုးဒီး နဘှီဒီးကန့ၢ်ယၤတဲဝဲ, တၢ်တခါန့ၣ်ဒုးသးတဲနၤဝဲလံ ဒီးနမ့ၢ်အဲၣ်မးဒီးသးကဘှီတဲဝဲ နမ့ၢ်တအဲၣ်ဘၣ်န့ၣ် ဒီးသးတဘှီဘၣ်ဒီး, တမ့ၢ်လၢနီၤ သးအဲၣ်ဒိးဘှီယၤန့ၣ် တမ့ၢ်ယဲဘၣ် ဒီးမ့ၢ်တူၢ်လိာ်အၢၣ်လီၤသးန့ၣ် မ်သးအဲၣ်ဒိးမၤစၢၤနၤကါန့ၣ်မၢ်နီၤ, တထံၣ်ညါန့ၣ် စီၤပၤကနၣ်ဝဲအ့ဟ့ဒီး ဖိၣ်ဃဲတဂၤဒုးတဲဒၣ်ဒုးလီၤတိၢ်လီၤဆီအံၤ ဒီးတဲဒၣ်တမ့ၢ်အဖိဒိၣ်, ပှၤကိးနမံၤယါလဲၣ်နၤ, ဒီးပှၤကိးမၤယၤလၢဖိၣ်ဃဲဖါညၣ်ဃ့, ဖိၣ်ဃဲဖါညၣ်ဃ့လီၤမၢ်တဲဝဲ, ဂ့ၤလံတဲဝဲ နမ့ၢ်အဲၣ်ဒိးဘှီနီၤ ဖါတံၢ်ဒုးကဒုးဘှီနၤ, နဘှီမ့ၢ်န့ၢ်အီၤန့ၣ် တၢ်လၢနမိၣ်န့ၢ်သးလီန့ၣ်နီၤ ပှၤဝဲန့ၣ် ဖါတံၢ်ဒုးကဟ့ၣ်လီၤနၤ ကျိဖိစ့ဖိထူဖိလွဲဖိတဲဝဲ, ခဲလၢာ်ခဲဆ့န့ၣ် ဒီးဖါတံၢ်ကဟ့ၣ်လီၤနၤ, နဘှီမ့ၢ်တန့ၢ်မးန့ၣ် ဒီးဖါတံၢ်ဒုးတဟ့ၣ်နၤယဲဘၣ်တဲဝဲနီၤ, တလိၣ်ဘၣ်ဖါတံၢ် တၢ်သ့ၣ်တဖၣ်န့ၣ်ဒီး တၢ်တတူၢ်လိာ်သးကွံဒုးနီတမံၤဘၣ်တဲဝဲနီၤ, သးမၤန့ၢ်နဖိမုၣ်မ့ၢ်ဘျါတထံၣ်န့ၣ်ဒုးကဲလံနီၤ အဂ့ၤလံ, ခါက့ၤန့ၣ်မး တဲဝဲဖိဒိၣ် နအီၣ်မ့ၤနအီထံဝံၤလံဧါ, ဒီးတအီၣ်ဘၣ်မ့ၤတအီၣ်ဘၣ်ထံဒံးဘၣ်ဒီးတဲဝဲနီၤ, ဒီးနမ့ၢ်တအီၣ်ဘၣ်မ့ၤအီၣ်ဘၣ်ထံဝဲန့ၣ် ဒီးအီၣ်မ့ၤအီထံမ့ၢ်ဝံၤဘၣ်ဒီးတဲဝဲ ပှၤမံအိၣ်တကိးဖါတံၢ်ဖဲအံၤ လၢခဲမုၢ်ဆ့ၣ်မးဒီးတဲဝဲနီၤ, နမ့ၢ်စးထီၣ်ဘှီသးဖိမုၣ်န့ၣ် ဒီးတဲဝဲဘှီနီၤ, တဘျီညါန့ၣ် စီၤပၤန့ၣ်တဲလီၤဝဲဒၣ်အပျဲၢ်ဖိဘီၣ်ဖိန့ၣ် တဲလီၤဝဲဒၣ်အပျဲၢ်ဖိဘီၣ်ဖိဖဲန့ၣ်န့ၣ်ဝဲန့ၣ်နီၤ ပှၢ်နီၤ, မၤလီၤန့ၢ်ဝဲဒၣ်လၢဘၣ်ဃးလၢမ့ၤဖိထံဖိန့ၣ်, ဖိၣ်ဃဲဖါညၣ်ဃ့န့ၣ်ဒီး အဝဲအီၣ်ဝဲဒၣ်မ့ၤန့ၣ်, အဝဲအီၣ်မ့ၤအီထံဝံၤဖဲန့ၣ်န့ၣ်တဘျီညါန့ၣ်နီၤ ပှၢ်နီၤ အဝဲတဲတကိးဒၣ်ဒီးကစီၤပၤဖဲန့ၣ် ဒီးတဲဝဲဒၣ်တမ့ၢ်ဘၣ်နီၤ ဖါတံၢ်စီၤပၤ, နဖိမုၣ်န့ၣ်နီၤ လၢအခီၣ်ထံးခီၣ်ဘိန့ၣ်နီၤ မ့ၢ်အဟဲကဲထီၣ်သးကလဲၣ်န့ၣ် မ့ၢ်နတဲပယၤဒုးကသ့ယၤတဲဝဲ သးဖိမုၣ်တဂၤန့ၣ် ဒီးလၢအခီၣ်ထံးထီၣ်ဒုးနီၤ ပှၢ်တဲဝဲ ကဲထီၣ်သးန့ၣ် ကါအံၤမ့ၢ်တဲဝဲ အဝဲလဲၤဟးဒီးယၤလၢဘၣ်ဃးလၢပှၢ်တဘ့ၣ်န့ၣ်အပူၤန့ၣ်, ဝဲလဲၤဟးလၢပှၢ်တဘ့ၣ်န့ၣ်အပူၤန့ၣ် ခီမ့ၢ်လၢဝဲဟးက့ၤန့ၣ်နီၤ ဝဲအိၣ်တဆူၣ်အိၣ်တချ့လၢၤဘၣ်, ဒီးတဘျီတခီၣ်န့ၣ်ဒီးဝဲပျံၤတၢ်နီၤ, ဝဲဖုးတၢ် ဒီးဝဲအိၣ်လၢအခါပူၤန့ၣ်ကါန့ၣ်နီၤ ကိးမုၢ်နံၤနီၤ ကိးမုၢ်နံၤနီၤ ပှၢ်ဖိၣ်ဃဲန့ၣ်ဒုးတယာ်ဒၣ်ဘၣ်လံနီၤ, စီၤပၤဖိမုၣ်န့ၣ် ဒီးကဘၣ်မ့ၢ်လၢနီၤ ဒ်သိးလၢတၢ်ချုးန့ၢ်ဝဲအကလၤလီၤ. တဘျီညါန့ၣ် ဝဲတဲဒၣ်စီၤပၤန့ၣ် အအံၤလၢဂီၢ်န့ၣ် ဒီးသးကကွဲန့ၢ်က့ၤအကလၤ, မၤန့ၢ်ယၤလၢဘၣ်ဃးလၢနီၤ မ့ၤတီပၢအံၤနီၤ တၢ်သ့ၣ်တဖၣ်န့ၣ်ဒုးနီၤ မိၢ်ထူမိၢ်ခွး ဘၣ်ဃးလၢပှဲၤသ့ၣ်တဖၣ်န့ၣ်ဒုးနီၤ မၤပာ်န့ၢ်ယၤဒုးနီၤ ခဲမုၢ်ဆ့ၣ်ဒုးမ့ၢ်လၢပှဲၤတထံၣ်န့ၣ်ကဲလီၤ, ဒီးလုၢ်ဖိဒီးနဲဖိ ဒီးသးကကံန့ၢ်က့ၤအစုတဲဝဲနီၤ, ဒီးမ့မ့ၢ်ကါန့ၣ်ဒုး တၢ်သ့ၣ်တဖၣ်ဒုးတဘၣ်လိၣ်ကိၢ်ဘၣ်တဲဝဲ ဖိဒိၣ်ဧၢ, သးကမၤန့ၢ်နၤဒၣ်ဝဲနီၤ. လၢမုၢ်ဆ့ၣ်ထီၣ်ဒီးတဂီၤနၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ ပှၢ်နီၤ, စီၤပၤဘၣ်လီၤပာ်ဝံၤတဘျီညါန့ၣ် မၤဝဲဒၣ်ဖဲန့ၣ်န့ၣ်လၢပှဲၤလီၤ. ဘၣ်ဃးလၢနီၤ နတဲနီၤ ပှၢ် ဒ်သိးလၢနတဲမ့ၤဖိထံဖိနီၤ ဒ်သိးလၢနတဲလုၢ်ဖိနဲဖိ ပံအံမ့ၤတီမ့ၤတိၢ်ပံတၢ်သ့ၣ်တဖၣ်န့ၣ်နီၤ ပှၢ် မၤပာ်ဝဲဒၣ်ဒုးလၢပှဲၤလီၤနီၤ. တထံၣ်ညါန့ၣ် မၤပာ်ဒၣ်ဝံၤတဘျီညါန့ၣ်နီၤ ပှၤတီထီၣ်ပှဲၤဖဲန့ၣ်န့ၣ်ဒုးဝံၤလၢကၠီပျီလံ. တီထီၣ်ပှဲၤဝံၤဖဲန့ၣ်န့ၣ်ဝံၤတဘျီညါန့ၣ် ဒီးဖိၣ်ဃဲန့ၣ်နီၤ တထံၣ်ညါန့ၣ်နီၤ ဝဲစးထီၣ်ကွဲးန့ၢ်ဝဲဒၣ်လၢ ဘၣ်ဃးလၢအကလၤန့ၣ် ဂဲၤလီၤက့ၤဝဲကိးန့ၢ်က့ၤဒၣ်လၢအကလၤန့ၣ်, ဒီးအဝဲလဲၤကိးန့ၢ်က့ၤဝဲဒၣ်လၢအကလၤလၢမူးမူးနီၢ်နီၢ်ဒီး ပှၤဒုးအီၣ်ဒုးအီက့ၤဝဲဒၣ်နီၤ တမ့ၢ်တဖိဒီးထံဖိနီၤ, တထံၣ်ညါဒုးဖိၣ်ဃဲနုာ် ဝဲမၤန့ၢ်ဝဲဒၣ်ဒီးဝံၤလံ ကံန့ၢ်ဝဲဒၣ်ဒီးအစုနီၤ ဒုးလံၤက့ၤဝဲဒၣ်ဒီးအလုၢ်ဖိနဲဖိန့ၣ်, တထံၣ်ညါန့ၣ် တုၤလၢမၤဝဲဒၣ်ဝံၤတဘျီညါဒီး ပှၢ်နီၤဖိၣ်ဃဲန့ၣ်နၤ, ဝဲတဲဒၣ်လၢဘၣ်ဃးလၢဖါတံၢ်စီၤပၤန့ၣ်, ဝဲတဲဝဲဒၣ်လၢဖါတံၢ်စီၤပၤန့ၣ်, အအံၤ တဲဝဲဖါတံၢ်စီၤပၤ မ့တမံၤမ့တမံၤဒီးတဲဝဲ, တၢ်တနၤညါအိၣ်ခိးကွၢ်ဒ်ခဲမုၢ်ဆ့ၣ်ဒီး မ့ၢ်တၢ်ကကိးညါလီၤတစဲးဖိ, တၢ်မ့ၢ်ကိးညါလီၤန့ၣ် ဒီးပကဒုးအီၣ်က့ၤလၢထံဖိနိဖိ ဘၣ်ဃးလၢထံအူဖိမတၤဒုဖိမးတဲဝဲ, ဒီးသးကအိၣ်ခိးကွၢ်ပၠးတထံၣ်နီၤ. တဘျီညါန့ၣ် ဒီးဖိၣ်ဃဲန့ၣ်နီၤ အဝဲမံဝဲဒၣ်ဖဲန့ၣ်တနၤနီၤ လၢမုၢ်ဆ့ၣ်ထီၣ်ဒီးတဂီၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးအဝဲလဲၤကွၢ်ဒၣ်လၢစီၤပၤဖိမုၣ်န့ၣ်, အဝဲလဲၤကွၢ်ဒၣ်လၢစီၤပၤဖိမုၣ်ဒီး တၢ်ဃိထီၣ်ညီတစဲးဖိနီၤ တၢ်ပိၢ်ဒီးတၢ်တဲဒၣ်လဲၤအံၤထံၣ်လဲၤထံၣ်နီၤ, ကစၢ်စီၤပၤလဲၤကွၢ်ဒၣ်အ့ၣ်ဟ့ဒီး သးဖိမုၣ်ဒုးတဲထီၣ်ညီတၢ်တဖျၢၣ်ဖိခံဖျၢၣ်ဖိလံမးနီၤ, တဘျီညါန့ၣ်စီၤပၤန့ၣ်နီၤ အဝဲသးခုထီၣ်ညီတစဲးဖိ, ကဲ အဒုးတဲဝဲဖိဒိၣ်ဖိၣ်ဃဲဧၢ တမံၤဂ့ၤတမံၤနီၤ, မၤန့ၢ်က့ၤအီၤဒီးထံအူဒီးထံပီထံ, တဲဝဲသးကမၤန့ၢ်အီၤနီၤ. တဘျီညါန့ၣ် ဖိၣ်ဃဲန့ၣ် မၤန့ၢ်က့ၤဒၣ်ဒီးထံအူနီၤ ပှၢ်နီၤ ဒုးအီၣ်က့ၤဒၣ်လၢ ဘၣ်ဃးလၢစီၤပၤဖိမုၣ်န့ၣ် အိၣ်ခိးကွၢ်ဝဲဒီးဝဲဒၣ်ဖဲန့ၣ်န့ၣ် တသီဖိခံသီဖိနီၤ ပှၢ်နီၤ, တဘျီညါန့ၣ်ဒီး ကထီၣ်ဘးညီလၢနတဲဒီဒီနွံယဲၢ် ထီၣ်ဘးညီလၢဒီဒီနွံဝံၤတဘျီညါန့ၣ်ဒီး စီၤပၤဖိမုၣ်န့ၣ် ဒီးကိးညါလီၤထီၣ်ဖးဒိၣ်လံ, ပိၢ်ဒၣ်ကဲထီၣ်တဲဒၣ်ကဲထီၣ်လံ, ဟးဒီးကဲထီၣ်ကယီကယီလံ. တဘျီညါန့ၣ် စီၤပၤန့ၣ် ဒီးဝဲသူၣ်ခုဝဲသးခုဒီးဖးဒိၣ် ဒီးတၢ်မ့ၢ်တၢ်ဒီးဖိမုၣ်ဒုးကိးညါလီၤဒုးတဒိၣ်ဒံးဘၣ်. ဖိၣ်ဃဲန့ၣ် တၢ်တဲအီၤ အအံၤ ဖါတံၢ်စီၤပၤဧၢ, နဖိမုၣ်ဒုးကိးညါဒုးတဒိၣ်ဒံးဘၣ်, ဒီးတၢ်မ့ၢ်တၢ်ဒီး ဘၣ်မၤထးန့ၢ်အထံအူဒံးနီၤ, အီၣ်ဒၣ်မ့ၢ်လၢဒ်အါထီၣ်ဒုးနီၤ ပှၢ်ဝဲဒုးနီၤ တၢ်အိၣ်ဆူၣ်အိၣ်ချ့ဒုးကဘျါဝဲကချ့လီၤနီၤ. တဘျီညါန့ၣ် ဖိၣ်ဃဲန့ၣ် မၤပာ်န့ၢ်အထံအူဒုးအီၣ်ဝဲဒၣ်နီၤ, ဖဲန့ၣ်ကိးမုၢ်နံၤ ဒုးလံၤက့ၤဝဲဒၣ်ဒီးအလုၢ်န့ၣ် မၤဝဲဒၣ်ကန့ၣ်န့ၣ်ဒုးနီၤ ကထီၣ်ဘးညီလၢနတဲဒီဒီလါယဲၢ်. တုၤလၢထီၣ်ဘးညီလၢဒီဒီလါတဘျီညါန့ၣ်ဒီး စီၤပၤဖိမုၣ်န့ၣ် တဘျီညါဒီးတၢ်ဆူးတၢ်ဆါဒုးဘျါလံနီၤ, တထံၣ်ညါဒီးသူၣ်ဖှံသးဖှံနီၤ, ပှၢ် မ့ၢ်ဘၣ်ဃးလၢစီၤပၤန့ၣ်န့ၣ် သူၣ်ခုသးခုနီၤ, ထံၣ်ဘၣ်က့ၤဒၣ်လၢအဖိမုၣ်ဒုးနီၤ ဟးလၢအံၤဟးလၢဘၣ်နီၤ, ပှၢ်တဘျီညါန့ၣ်ဒုးနီၤ ပိၢ်ဒၣ်တဲဒၣ်တနံၤဒ်အ့ဝဲန့ၣ်နီၤ, စီၤပၤဒုးသးခုနီၤ, ဝဲကိးဃီၤဒၣ်လၢဘၣ်ဃးလၢနတဲနီၤ ဖိဒိၣ်ဖိၣ်ဃဲညၣ်ဃ့န့ၣ်, ဝဲကိးဃီၤဒၣ်လၢဖိဒိၣ်ဖိၣ်ဃဲညၣ်ဃ့န့ၣ် ဒီးဖိဒိၣ်ဖိၣ်ဃဲဖးညၣ်ဃ့န့ၣ်ဒုး တၢ်ဟဲဒၣ်လၢဘၣ်ဃးလၢအအိၣ်န့ၣ်, တၢ်ဟဲလၢအအိၣ်တဘျီညါန့ၣ် အအံၤ တဲဝဲတမ့ၢ်ဘၣ် အဒုးတဲဝဲ ဖိဒိၣ်ဖိၣ်ဃဲဧၢ, ဒီးနဲဒၣ်တဂၤဒီး နဘှီန့ၣ်လၢဘၣ်ဃးလၢနီၤ သးဖိမုၣ်တဂၤလၢနီၤ ခါက့ၤန့ၣ်ဒုးတၢ်ဆူးတၢ်ဆါဒုးဘျါလၢာ်ဒံး တဲဝဲ, ဘၣ်ဃးလၢအလုၢ်အပှ့ၤန့ၣ်ဒီး နကမၤယါလဲၣ် တဲဝဲ. မ့ၢ်ဘၣ်ဃးလၢအလုၢ်အပှ့ၤဒုးသးမၤမ့ၢ်ဒုးတသ့ဘၣ် တဲဝဲ သးမၤစၢၤနၤကါအံၤလီၤ တဲဝဲနီၤ. အလါ တဲဝဲ ဖိဒိၣ်ဖိၣ်ဃဲ, နမၤယါဒုးဘၣ်ဝဲလဲၣ်နၤ ပဖိမုၣ်ဒီး တဲဝဲ ပှၤဘှီန့ၢ်ပှၤဒုးနီၤ ထီၣ်ဘးညီလၢသရၣ်လၢအဂၤ 10 မးတကးဒီး တဲဝဲ, ပှၤဘှီဒီးတဘၣ်နီတဂၤဒီးနီၤ လၢနဲဒၣ်တဂၤဒီး နဘှီဘၣ်ဒီး နကတမၤညီလုၢ်အပှ့ၤနီတဘးဒီး အလါဒၣ်ဒုးသ့ဘၣ် တဲဝဲနီၤ. တထံၣ်ညါန့ၣ် ဒီးဝဲတဲဒၣ်အမ့ၢ် တဲဝဲ ဖါတံၢ်စီၤပၤသးတမၤဘၣ် ဒီးသးမၤစၢၤနၤကါအံၤလီၤ ဒီးလၢအခီၣ်ထံးန့ၣ်ဒုးနီၤ သးတဲနၤဒုးဝံၤလံ တဲဝဲနီၤ. အလါ တဲဝဲ နကဘၣ်မၤ တဲဝဲ, သးတမၤဘၣ်နီၤ. ပှၢ်တဘျီညါန့ၣ် မ့မ့ၢ်လၢစီၤပၤဖိမုၣ်န့ၣ်နီၤ မ့မ့ၢ်လၢစီၤပၤဖိမုၣ်န့ၣ် ဒီးဝဲတဲဒၣ်ပၢ်န့ၣ် ပၢ်ဧၢနီၤ, ယဲဒၣ်ဒုး မ့ၢ်ဘၣ်ဃးလၢ ဒ်သိးလၢဖိၣ်ဃဲဖးညၣ်ဃ့ဒၣ်အံၤနီၤ, သးဝဲဒၣ်ဒုးနီၤ သးသူၣ်အိၣ်သးသးအိၣ်လီၤ ဒီးမ့ၢ်ပှၤတဂၤလၢဟဲဘှီဘျါသးနီၤ, ခဲကီးန့ၣ် ဒီးတၢ်မ့ၢ်ဟးဒီးလၢဃါဃၢၤန့ၣ်ဒီး သးတၢ်ဆူးသးတၢ်ဆါမ့ၢ်ဟးက့ၤကတၢၢ်လီၤန့ၣ် ဒီးပဃုက့ၤအီၤဒုးတဘၣ်လၢၤဘၣ်နီၤ, တမံၤဂ့ၤတမံၤဂ့ၤ ဒီးသးကအဲၣ်က့ၤဒီးအီၤလီၤ. ပှၢ်တဘျီညါန့ၣ် ဖိၣ်ဃဲန့ၣ်ဒုးဝဲကနၣ်ထံယါလံအ့ဟ့ၣ်, တၢ်မၤခိၣ်ဒုးကျိးလီၤဝဲလံနီၤ, တၢ်ဒုးစီၤပၤဖိမုၣ်န့ၣ် ဒီးကအဲၣ်ဒိးလၢယၤဒီးနီၤ. တဘျီညါန့ၣ် ဝဲတဲဒၣ်လၢဘၣ်ဃးလၢ တဲဖိဒိၣ်ဖိၣ်ဃဲန့ၣ်နီၤ ကစၢ်စီၤပၤန့ၣ်, ဒီးတဲဝဲဒၣ်ဖိဒိၣ်ဖိၣ်ဃဲဧၢ ဒီးယဖိမုၣ်နၤဒုးနီၤ ဝဲသူၣ်အိၣ်ဝဲသးအိၣ်ဒီးလၢနၤဒီး တၢ်ဒုးနကမၤနၤယါလဲၣ်. တဲဝဲဖါတံၢ်စီၤပၤဧၢနီၤ သးတအဲၣ်ဘၣ်, သးဝဲဒၣ်နီၤ သးမိၢ်တအိၣ်ဘၣ် သးပၢ်တအိၣ်ဘၣ်နီၤ, သးတအဲၣ်ဘၣ် ဒီးတမံၤဂ့ၤတမံၤဂ့ၤ ဒီးသးကအိၣ်ကသးကဟးကါအံၤလီၤ တဲဝဲ. ဒီးခဲကီးဒီးနမ့ၢ်ဟးန့ၣ် ဒီးပဃုက့ၤနၤဒုးဘၣ်လၢၤဝဲလဲၣ်, ဒ်သိးလၢသးဖိမုၣ်တၢ်ဆါမ့ၢ်ဟဲကတၢၢ်ထီၣ်ဒီးန့ၣ် တဲဝဲ. နဖိမုၣ်တၢ်ဆါဒုးတဘျီညါဒုးဘျါလံ, တဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ် ဒီးတဲဒၣ်ဖါတံၢ်စီၤပၤဧၢနီၤ. တဘျီန့ၣ် စီၤပၤဒုးမၤတဘၣ် ဖိၣ်ဃဲန့ၣ်နီၤ ပှၤနီၤ တထံၣ်ညါန့ၣ် ဒီးဝဲစံးဘျုးစံးဖှိၣ်ဒၣ်လၢ ဖါတံၢ်စီၤပၤဝံၤဖဲန့ၣ်န့ၣ်တဘျီညါန့ၣ် ဝဲစံၣ်လီၤဝဲဒၣ်န့ၣ် ဝဲဟးဝဲဒၣ်လီၤနီၤ. အဝဲဟးဟးန့ၣ်ဒီးပှၤနီၤ ဝဲလဲၤတုၤဝဲဒၣ်လၢ နတဲနီၤ အတကိးလၢလဲၤမၤလိဘၣ်တကိးတၢ်လၢဖုအ့သ့တဂၤန့ၣ်အိၣ်န့ၣ် ဒီးအခူဝ့ၢ်န့ၣ် တုၤလၢနတဲဝဲလဲၤတုၤတဘျီညါန့ၣ်ဒီး အတကိးခံဂၤန့ၣ် ပှၤကွၢ်ကၠိဒၣ်အ့ၣ်ဟ့ဒီး ပှၤတဂၤဒုးတဲဝဲန့ၣ် ဒီးတဲဝဲဒၣ်သးတကိးဖိၣ်ဃဲလီၤမုၢ်ကၠီတဲဝဲ, ဒီးတဲဝဲဒၣ်မ့မ့ၢ်တကိးဖိၣ်ဃဲဒီးတဲဝဲဒီး လဲၤကိးမီၤတဲဝဲ, ပှၤတထံၣ်ဘၣ်အီၤလၢၤဘၣ်ဒုးဖးယံာ်လံဒီးတဲဝဲပှၤတဂၤ, ဒီးတထံၣ်ညါန့ၣ် ဒီးဝဲလီၤကိးဒၣ်လၢ ဘၣ်ဃးလၢနတဲနီၤ ဖိၣ်ဃဲဖးညၣ်ဃ့န့ၣ် ဒီးကိးဒီး ဝ့ခွါ ဝ့ခွါဖိၣ်ဃဲ ဟၢ, ဒီးတဲဝဲပှၤဒီးတၢ်တတီၤညါဒုးလီၤမၢ်ပ့ၤဒီးတထံၣ်မးနတဲနတီလၢၤ, ဒီးတဲဝဲဒီးယဟးက့ၤလၢသူလီၢ်ခံလၢကတၢၢ်လၢၤဒီး, ဒီးတဲဒၣ်ဒီးနခူနဝ့ၢ်ဒုးအိၣ်ဖဲလဲၣ်, တဲဝဲတၢ်တဖျၢၣ်ဒီးသးပၢ်ခူဝ့ၢ်မး, ဒီးနဲဒၣ်တဂၤဒီးတဲဝဲပှၤဒီးတထံၣ်နၤဖးဒုးဖးယံာ်လံ, ဒီးမ့ၢ်နလဲၤအိၣ်ယံာ်နက့ၤအိၣ်ယံာ်ဖဲလဲၣ်, ဒီးသးဟးက့ၤအိၣ်မးဖဲစီၤပၤခူစီၤပၤဝ့ၢ်ဖဲန့ၣ်ဒုးကထီၣ်ဘၣ်ညီမးဒီးဒီလါယံာ်မးတဲဝဲ, ဒီးဖဲလဲၣ်နၤစီၤပၤခူစီၤပၤဝ့ၢ်, ဒီးစီၤပၤခူစီၤပၤဝ့ၢ်ဒီးအိၣ်မးတဖျၢၣ်လီၤမးဒီးအဖိမုၣ်အိၣ်တဆူၣ်အိၣ်တချ့ဘၣ်တဂၤန့ၣ်တဲဝဲ, ဒီးအဖိမုၣ်တဂၤန့ၣ် အဘီဒၣ်ဘျါလံဧါ, ဒီးသးဟးက့ၤဘီန့ၢ်အီၤဒုးဘျါလံမးတဲဝဲနီၤ, ဒီးမ့ၢ်ဝဲလဲၣ်နၤခွါဖိၣ်ဃဲနတၢ်, ဒီးမ့ၢ်ဝဲတဲဝဲသးဘီန့ၢ်အီၤဒုးဘျါလံ, တထံၣ်ညါဒီးပှၤတၢ်အိၣ်ဆူၣ်တၢ်အိၣ်ချ့ထီၣ်ကနးဒံးယဲတဲဝဲနီၤ, မ့ၢ်ဝဲလဲၣ်ဒီးပဒီပုၢ်ဝဲၢ်ခံဂၤဒီးပဟးက့ၤဘီအံၤဒီး ပဟးက့ၤဘီဒုးတန့ၢ်နီတဂၤ, ပဘီတန့ၢ်လၢၤဘၣ်အခိၣ်ဃိန့ၣ် ဒီးပမၤတဘၣ်ဘၣ်န့ၣ်တဲဝဲဒီး ခါကန့ၣ်ဒီးယဘီန့ၢ်အီၤဒုးဝံၤလံနီၤ ကဒုးအဲၣ်ပယၤလၢအဖိမုၣ်ဒံးတဲဝဲ, သးတမၤဘၣ် ဒီးသးတဲအီၤလၢသးမိၢ်တအိၣ်ဘၣ်သးပၢ်တအိၣ်ဘၣ်နီၤ, တထံၣ်ညါန့ၣ် တဲပျးဒၣ်လၢဘၣ်ဃးလၢတၢ်ဂ့ၢ်တၢ်ကျိၤဖဲန့ၣ်န့ၣ် တဆီဝံၤတဆီနီၤ တဆီဝံၤတဆီနီၤ ပှၤဖိၣ်ဃဲန့ၣ်ဒုး ဝဲအိၣ်က့ၤဒၣ်ဒီးစီၤပၤဖိခွါဖဲန့ၣ်နီၤ အိၣ်က့ၤဒၣ်ဖဲန့ၣ်ဒုးတယံာ်တမီၢ်နီၤ, စီၤပၤဖိမုၣ်တဂၤန့ၣ်နီၤ ပှၤဝဲဆိကမိၣ်လီၤဒီးဖိၣ်ဃဲန့ၣ် အီၣ်မ့ၤအီထံဒုးတဝံၣ်ဘၣ်နီၤ, တဘျီညါန့ၣ် အပၢ်ကွၢ်ဒီး ဒီးယဖိမုၣ်တဂၤဒုးဘၣ်ဒီးယတၢ်မနုၤလဲၣ်နၤ တၢ်တထံၣ်ညါန့ၣ် က့ၤကးဒၣ်ဒီးတၢ်တတဲဆၢတၢ်, ပှၤစီၤပၤဒုးမၤတဘၣ်လၢၤဘၣ်နီၤ, စီၤပၤဒုးဆိကမိၣ်ဆိကမိၣ်ထီၣ်ဒီးဝဲနီၣ်ဘၣ်လၢအဖိမုၣ်တဲအီၤန့ၣ်နီၤ သးကအဲၣ်ဒီးဖိၣ်ဃဲဖးညၣ်ဃ့လီၤနီၤ, တုၤလၢဝဲဆိဝဲနီၣ်ဘၣ်ဝဲဒၣ်ဖဲန့ၣ်န့ၣ်တဘျီညါန့ၣ်ဒုး ဝဲတဲလီၤဝဲဒၣ်လၢအပျဲၢ်ဖိဘီဖိလံ, ဝဲတဲလီၤဝဲဒၣ်အပျဲၢ်ဖိဘီဖိန့ၣ် အအံၤတဲဝဲပျဲၢ်ဖိဘီဖိဧၢ တမံၤဂ့ၤတမံၤနီၤ လဲၤဃုန့ၢ်က့ၤယၤလၢ ဘၣ်ဃးဒီးနီၤ ဖိၣ်ဃဲဖးညၣ်ဃ့ဒၣ်န့ၣ် ဒီးမ့ၢ်အတၢ်လဲၤအိၣ်တၢ်လီၢ်တၢ်ကျဲဖဲလဲၣ်နၤ တဲဝဲပှၤတဂၤဒုး မ့ၢ်ဃုဘၣ်တဘၣ်ဒီးသ့ၣ်ညါမး လဲၤဃုတုၤလၢအဘၣ် တဲဝဲ သုကဘၣ်ဃုတုၤလၢအဘၣ်ဒီးပှၤတဂၤန့ၣ် သုဃုမ့ၢ်ဘၣ်န့ၣ်ဒီး ဟးက့ၤကိးန့ၢ်ယၤနီၤ, စီၤပၤပျဲၢ်ဖိဘီဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုး မၤဃၢခိၣ်မၤဃၢခံဒုးတဘူၣ်လၢၤဘၣ်နီၤ, မၤဃၢခိၣ်မၤဃၢခံတဘူၣ်လၢၤဘၣ်န့ၣ် ဝဲစံၣ်လီၤဝဲဒၣ်န့ၣ် အဝဲလူၤဃုဒၣ်လီၤနီၤ, ဝဲဟးလူၤဃုဝဲဒၣ်ဖဲသဝီပူၤဖဲန့ၣ်န့ၣ် သဝီခိၣ်သဝီခံနီၤ, ဟးကးဒၣ်လၢပှၤဒူဖိပှၤသဝီဖိဖဲန့ၣ်န့ၣ်ဒုးနီၤ, ပှၤတဲအီၤလၢပှၤတထံၣ်ဘၣ်နီၤ, ပှၤထံၣ်ဘၣ်န့ၣ်ဒီး ဝဲလဲၤဃုဒီးလၢ ဘၣ်ဃးလၢပှၤသဝီလၢအဂၤန့ၣ်, ဝဲလဲၤဃုဒီးလၢပှၤသဝီလၢအဂၤန့ၣ် ဒီးဝဲလဲၤလဲၤဒီး ဝဲလဲၤတုၤတၢ်လၢနတဲနီၤ, စီၤပၤဖိခွါဒီပုၢ်ဝဲၢ်ခံဂၤန့ၣ်နီၤ အခူဝ့ၢ်လံ. ဝဲလဲၤတုၤဝဲဒၣ်ဖဲန့ၣ်န့ၣ်တဘျီညါဒီး စီၤပၤဖိခွါလၢအဒိၣ်ဒီးကွၢ်လီၤဝဲဒၣ် နၤ, စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်ဒီးဟဲပၢညီဒီဒူၣ်ဒီထၢတၢ်ဒုး ဟးဃုဒီးမနုၤဒုလဲၣ်နၤ. တထံၣ်ညါန့ၣ် ဝဲဟဲတုၤဒၣ်ဖဲနတဲနီၤ, စီၤပၤဖိခွါဒီပုၢ်ဝဲၢ်ခံဂၤန့ၣ်နီၤ အခူဝ့ၢ်ဖဲန့ၣ် ဒီးတဘျီညါန့ၣ်ဒုး မ့မ့ၢ်လၢစီၤပၤဖိခွါလၢအဒိၣ်န့ၣ် ဒီးတၢ်စံးအီၤ ဒီးဖါတံၢ် ဒီးတဲဝဲသုဟးဃုဒီးမနုၤဒုလဲၣ်နၤ တဲဝဲ. တမ့ၢ်ဘၣ်, တၢ်လၢပှၤကိးဖိၣ်ဃဲညၣ်ဃ့ဒုး မ့ၢ်နသ့ၣ်ညါယၤ တဲဝဲ. ဒီးဖိၣ်ဃဲညၣ်ဃ့ဒုးသ့ၣ်ညါမုာ် တဲဝဲ. ခါကန့ၣ်မ့ၢ်အတၢ်လဲၤအိၣ်ဖဲလဲၣ် တဲဝဲ. ပှၤတထံၣ်ညါဒုးနီၤ စီၤပၤဒုးလိၣ်ဘၣ်လၢနတဲလၢကိၢ်ကိၢ်လၢဂီၤဂီၤလီၤ တဲဝဲနီၤ. မ့မ့ၢ်လၢနတဲအတကိးစီၤပၤဖိခွါလၢအဒိၣ်န့ၣ် ကနၣ်ဝဲဒၣ် တၢ်ဒုးပှၤလိၣ်ဘၣ်ဖိၣ်ဃဲဒုးနီၤ တၢ်ဒုးပှၤကမၤဒီးတမံၤမံၤဧါဒုးနီၤ. ဒီးတဲဝဲဒီး ဖိၣ်ဃဲညၣ်ဃ့ဒီး အအိၣ်ဒီးယၤဖဲလီၤမုၢ်. ဒီးမ့ၢ်အိၣ်ဒီးနၤဖဲ တဲဝဲ ပှၤခါကန့ၣ်ဒုး စီၤပၤမၢက့ၤကိးလံနီၤ. တဘျီညါန့ၣ် ဝဲက့ၤလီၤဝဲဒၣ်လၢ နတဲနီၤ လၢဒီကိးပူၤန့ၣ် ကိးဒၣ်လၢ နတဲနီၤ ဖိၣ်ဃဲညၣ်ဃ့န့ၣ် အအံၤ တဲဝဲ ခွါဧၢနီၤ, ခါကန့ၣ်ဒုး စီၤပၤပျဲၢ်ဖိဘီၣ်ဖိန့ၣ်ဒုး ဟဲဒီဒူၣ်ဟဲဒီထၢလီၤ တဲဝဲ. မ့ၢ်ကဟဲတဲနၤမတၤဒုး တၢ်ဂ့ၢ်တၢ်ကျိၤလဲၣ်နီၤ သးတယာ်ဒုးတဘၣ်ယံၣ်ဘၣ်. တၢ်မၤတခိၣ်ဒုးကမၣ်လံဧါဒုးနီၤ ဖိၣ်ဃဲဖးညၣ်ဃ့စံၣ်သ့ၣ်ဒုးစံၣ်တပူၤဘၣ်နီၤ. ဝဲဟးက့ၤထီၣ်ဝဲဒၣ်န့ၣ်နီၤ, ဝဲဟးက့ၤထီၣ်န့ၣ် ဝဲကွၢ်န့ၣ်အ့ၣ် စီၤပၤပျဲၢ်ဖိဘီၣ်ဖိဒုးဒီဒူၣ်ဒီထၢမုၢ်, ဒီးတဲဝဲဘၣ်လီၤဖါတံၢ်တဲဝဲ, အ့ၣ် တမ့ၢ်ဘၣ်ကစၢ်စီၤပၤဒုးကိးနၤတဲဝဲ မၢနက့ၤခါန့ၣ်လီၤတဲဝဲနီၤ, မ့ၢ်ကတဲနၤတၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်လဲၣ်နီၤ ပှၤ ဒီးတဲဝဲသးတသ့ၣ်ညါယဲဘၣ် ဒီး တမ့ၢ်ဘၣ်ယဲနၤတဲဝဲ အဖိမုၣ်ဒီးယဘှီန့ၢ်အီၤဒီးဝံၤဘျါလၢာ်လံဒီး သးတကျၢၤယဲဘၣ် ခါကန့ၣ်ဒုးမၢလူၤဃုနၤလၢကိၢ်ကိၢ်လၢဂီၤလီၤ ပဟးဃုနၤဒုးလၢနတဲဖဲမုၢ်ဂီၤလံနီၤ, ပဟးဃုနၤဒုးတဝီတဘျုးဖျၢၣ်လံနီၤ, တဲဝဲသးမ့ၢ်ဘၣ်က့ၤဖၠးသုခံဒီးသးက့ၤယၤနီၤ, တဘျီညါန့ၣ်နီၤ အဝဲတဲဒၣ်လၢစီၤပၤဖိခွါဒီပုၢ်ဝဲၢ်ခွါခံဂၤန့ၣ် အအံၤ တဲဝဲခွါဧၢ, တမံၤဂ့ၤတမံၤဂ့ၤ ဒီးသးကက့ၤဆိလီၤ, ဒီးခွါမ့မ့ၢ်ကါန့ၣ်ကါယၤနီၤ, အဝဲပျးထီၣ်ဒၣ်လၢစီၤပၤပျဲၢ်ဖိဘီၣ်ဖိခံန့ၣ်နီၤ, အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး ပမ့ၢ်တဲလၢအဖုၣ်တကပၤန့ၣ်ဒုး အဝဲဟးက့ၤတုၤလၢဘၣ်ဃးလၢတဲစီၤပၤခူစီၤပၤဝ့ၢ်ဖဲန့ၣ်နီၤ, တထံၣ်ညါန့ၣ် အဝဲဟးက့ၤလၢဘၣ်ဃးလၢကစၢ်စီၤပၤအိၣ်န့ၣ်, ဒီးတဲဒၣ်ဖါတံၢ်စီၤပၤ ဒီးနကိးယၤဒုးတၢ်ဂ့ၢ်တၢ်ကျိၤမတၤဒုလဲၣ်နီၤ, ဒီးနဖိမုၣ်ဒီးသးဘီနၤဒုးဝံၤလံ, ပှၤအဒုးတဲဝဲဖိဒိၣ်ဧၢ မၤတဘၣ်ဘၣ်, ခီမ့ၢ်လၢနစံၣ်လီၤဟးတသီခံသီဝံၤန့ၣ် ဒီးသးဖိမုၣ်ဒၣ်နီၤ ပှၤအီၣ်မ့ၤအီထံတဝံၤ ဒီးပိၢ်ဒၣ်တတဲဒၣ်လၢၤဘၣ်တဲဝဲဒီး, အ့ဟ့ ဒီးနတၢ်ဒုးနမၤဒီးကၢ်လီၤတဲဝဲ, သ့ၣ်ညါဘၣ်နီၤ, တထံၣ်ညါန့ၣ် ကစၢ်စီၤပၤန့ၣ်က့ၤကိးဒၣ်လၢအဖိမုၣ်န့ၣ်နီၤ, အအံၤ တဲဝဲဖိမုၣ်ဧၢနီၤ ခါကန့ၣ်ဒုးဖိၣ်ဃဲဖးညၣ်ဃ့ဒုးဟးက့ၤလံနီၤ, တုၤလၢဝဲနၢ်ဟူထီၣ်ဒၣ်လၢဖိၣ်ဃဲဖးညၣ်ဃ့ဟးက့ၤတဘျီညါန့ၣ်နီၤ ပှၤနီၤ, ဝဲသူၣ်ခုဝဲသးခုနီၤ ပှၤတထံၣ်ညါန့ၣ်နီၤ, ဝဲတဲဒၣ်ပၢ်န့ၣ်ဖဲလဲၣ်အိၣ်တဲဝဲ, ဟးက့ၤလၢဒီးမဲာ်ညါန့ၣ်လံနီၤ, ပှၤစီၤပၤဖိမုၣ်န့ၣ် ဟဲဃီၤဝဲဒၣ်န့ၣ်နီၤ ပှၤနီၤ, တုၤလၢဝဲထံၣ်အီၣ်ဒၣ်ဖိၣ်ဃဲဖးညၣ်ဃ့တဘျီညါန့ၣ်နီၤ ပှၤဝဲမဲာ်နံၤမဲာ်အ့နီၤ ဝဲပိၢ်ဒၣ်ဝဲတဲဒၣ်ဒီးအပၢ်ဒုးထံဆးဒၣ်, အပၢ်ဒုးကနၣ်ထံယါလံ ဒီးကၢ်လဲၣ်ဃီလီၤ, ယဖိမုၣ်ဒၣ်ဒီးတုၤလၢထံၣ်ထီၣ်ဒီးအခွါဖိၣ်ဃဲဒီးဝဲပိၢ်ဒၣ်ဝဲတဲဒၣ်ဒီး ကၢ်နးဒီးလီၤမၢ်တဲဝဲ, ပှၤတၢ်မၤတခိၣ်ဒုးနီၤ မၤတဘၣ်ဘၣ်နီၤ ဝဲတဲဒၣ်ပၢ်န့ၣ်, ပၢ်ဧၢနီၤ သးကအဲၣ်ဒိးဖိၣ်ဃဲလီၤ တဲဝဲ သးတဃုထၢပှၤညီလၢအဂၤလၢၤဘၣ်နီၤ ဖိၣ်ဃဲန့ၣ်ဒုးကဘၣ်အိၣ်ဒီးယၤ လၢဘၣ်ဃးလၢနီၤ လၢခူပူၤလၢဝ့ၢ်ပူၤလီၤနီၤ ပှၤဖိၣ်ဃဲန့ၣ်ဒုးမၤတဘၣ်ဘၣ် အအံၤ တဲဝဲဖိဒိၣ်ဧၢ, နမ့ၢ်နအိၣ်ဖဲဘၣ်ဒုးတသ့ဘၣ်နီၤ ကဘၣ်အဲၣ်ဒိးသးဖိမုၣ်လီၤနီၤ, ဖိၣ်ဃဲန့ၣ် ဒီးဝဲမၤက့ၤတဘၣ်လၢၤဘၣ် တဲဝဲဒၣ်မၤတဘၣ်ဘၣ်တဲဝဲဖါတံၢ်, သးမ့ၢ်ဘၣ်အဲၣ်ဒီးသးကအဲၣ်ဒၣ်ဝဲ ဒီး ဒ်သိးလၢဘၣ်ဃးလၢနီၤ ကျိၣ်ဖိစ့ဖိလၢနီၤ သးကမၤစၢၤနၤဒုးတအိၣ်ဘၣ်တဲဝဲ, ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးတဘၣ်လိၣ်ကိၢ်တဘၣ်လိၣ်ဂီၤဘၣ်တဲဝဲဖိဒိၣ်ဧၢ, တၢ်သ့ၣ်တဖၣ်န့ၣ်ဒုးဖါတံၢ်နီၤ ကထုးထီၣ်ကဟံးမူဒါခဲလၢာ်ကၠီပျီလီၤတဲဝဲဒီး, မ့မ့ၢ်ကန့ၣ်ဒုးဂ့ၤလံနီၤ, အိၣ်ဝဲဒၣ်ဖဲန့ၣ်န့ၣ်နီၤ ခံသီဖိသၢသီဖိနီၤ ပှၤ တထံၣ်ညါန့ၣ်ဒုး ပှၤကတ့ဃုာ်ပှၤကဖျီဃုာ်လၢ ဘၣ်ဃးလၢနတဲဖိၣ်ဃဲညၣ်ဃ့ဒီးစီၤပၤဖိမုၣ်လီၤနီၤ, တထံၣ်ညါန့ၣ် ပှၤဒုးကူပှၤဒုးကၤထီၣ်က့ၤလၢ ဘၣ်ဃးလၢစီၤပၤကူကၤလၢဂ့ၤဂ့ၤလၢဝါန့ၣ် ပှၤဖိၣ်ဃဲန့ၣ်ဒုး ဒိၣ်တၢ်ပိာ်ခွါဒုးဘၣ်ပိာ်ခွါယၤနီၤ, တဘျီညါန့ၣ် ကစၢ်စီၤပၤန့ၣ် ဒုးတ့ဒုးဖျီဒၣ်လၢ ဘၣ်ဃးလၢနတဲနီၤ, ဒီးအဖိမုၣ်န့ၣ် ဒုးတ့ဒုးဖျီဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ် ဒီးပျဲၢ်ဖိဒီးဘီဖိသ့ၣ်တဖၣ်န့ၣ်ဒုးနီၤ, အီၣ်တကိးအီတကိး သူၣ်ဖှံသးညီဃုာ်ဝဲဒၣ်ဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နီၤ, ဒ်သိးလၢနီၤ နတဲဖိၣ်ဃဲညၣ်ဃ့န့ၣ်နီၤ ဝဲအဲၣ်ဘၣ်က့ၤဝဲဒၣ်ဒီးစီၤပၤဖိမုၣ်ဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နီၤ, ဝဲအိၣ်က့ၤဒၣ်လၢဘၣ်ဃးလၢအမံၤပှၢ်ခူအဝ့ၢ်န့ၣ်နီၤ ပှၤနီၤ, တထံၣ်ညါန့ၣ်ဒီး အိၣ်မုာ်ဆိးပၢၤက့ၤဝဲဒၣ်ဖဲန့ၣ်န့ၣ် ဘၣ်ဃးလၢနတဲဖိၣ်ဃဲညၣ်ဃ့ ဒီးစီၤပၤဖိမုၣ်နီၤ, တၢ်တဲဖိတဖျၢၣ်အံၤ ဒီးကတၢၢ်ဝဲဒၣ်ဖဲအံၤန့ၣ်လီၤနီၤ. ကနၣ်မ့ၢ်မုာ်ဂီၤန့ၣ် ဟ့ၣ်ဂံၢ်ဟ့ၣ်ဘါစၢၤလၢ like, share ဒီး subscribe ယဲ, ပသးခုစံးဘျုးဘၣ်က့ၤမုၢ်ဂၢ်ဖါတံၢ်ဖံကိးဒံနီၢ်ဂၤဒဲးနီၤ, လၢဟဲဒိကနၣ်စၢၤယတၢ်လၢပျၢၤလၢဟဲဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်နီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ်လၢယတၢ်ဆၢဂ့ၤ ယတၢ်ဆၢဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.